ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး. အခါအံၤ ပတူၢ်လိာ်မုာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. တနံၤညါအံၤ အဲၣ်ဒိးဟဲတဲဒုးဒိကနၣ်ယုာ်ဝဲဒၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တၢ်တဲဖိတယုၢ်န့ၣ်လီၤ. တၢ်တဲဖိတယုၢ်အံၤဟီဒုန့ၣ် ကမ့ၢ်ဝဲဒၣ် မုဆိုးအတၢ်တဲဖိယါဒီးနီၤ. ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢအကနၣ်မုဆိုးအတၢ်တဲမုာ်သ့ၣ်တဖၣ်န့ၣ်ဒုး တၢ်တဲဖိတယုၢ်အံၤဒုး ကကဲထီၣ်ဝဲဒၣ် တၢ်တဲအမုာ်ဖိတယုၢ်လၢ ပှၤဒိကနၣ်တၢ်ဖိသ့ၣ်တဖၣ်အဂီၢ်န့ၣ်လီၤ. တၢ်တဲဖိတယုၢ်အံၤဟီဒုန့ၣ် အခိၣ်တီမ့ၢ်ဝဲဒၣ် မုဆိုးဖးနံၣ်သိဒီး သဝီသီ. ကဲ ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, မ့ၢ်ဒ်န့ၣ် ပကစးထီၣ်လဲၤလၢပတၢ်တဲန့ၣ်လီၤ. တၢ်တဲဝဲဒၣ်တဘျီ လၢပျၢၤလၢကစၢၤန့ၣ်မ့ၢ်နီၤ, မုဆိုးအိၣ်ဝဲဒၣ်တဂၤ, မုဆိုးတဂၤအံၤအမံၤလၢ မုဆိုးဖးနံၣ်သိ. ဘၣ်မနုၤဃိလၢမုဆိုးတဂၤအံၤအမံၤ ဘၣ်ကဲဝဲဒၣ်လၢဖးနံၣ်သိလဲၣ်န့ၣ်, တဲဝဲဒၣ်လၢမုဆိုးဖးနံၣ်သိအနီၢ်ဆံးခါန့ၣ်နီၤ, အမံၤတမ့ၢ်မုဆိုးဖးနံၣ်သိဘၣ်. အမံၤတဖျၢၣ်ဒၣ်က့ယါဒီး, ဘၣ်ဆၣ်သနာ်က့ ဘၣ်တနံၤန့ၣ် မုဆိုးဖးနံၣ်သိ ဒီးအတံၤဒီးအဖု အဝဲသ့ၣ်လဲၤဃုခးအီၣ်တၢ်လၢပှၢ်ပူၤယါဒီး, အဝဲသ့ၣ်လဲၤဃုခးအီၣ်တၢ်လၢပှၢ်ပူၤန့ၣ် ကဘၣ်လဲၤခီဝဲဒၣ်ပျီဖးလဲၢ်တဘ့ၣ်ယဲ. ပျီဖးလဲၢ်တဘ့ၣ်န့ၣ် ပှၤသူၣ်အီၣ်နံၣ်သိသ့ၣ်ယဲမ့ၢ်နီၤ, အဝဲသ့ၣ်အသဝီန့ၣ် ဘၣ်လၢပှၤသူၣ်အီၣ်နံၣ်သိသ့ၣ်မနုၤသ့ၣ်မ့ၢ်နီၤ. ဖဲန့ၣ်ဆၢကတီၢ်န့ၣ်နီၤ, အဝဲ ဖဲလၢအဝဲသ့ၣ်ခီဝဲဒၣ်ပျီဖးလဲၢ်တဘ့ၣ်အံၤဆၢကတီၢ်န့ၣ်နီၤ, ဘၣ်ခီဝဲဒၣ်ဒီးနံၣ်သိကျိးယဲယါဒီး, ဖဲလၢအဝဲသ့ၣ်ခီဝဲဒၣ်နံၣ်သိကျိးအဆၢကတီၢ်န့ၣ်နီၤ, လၢကစၢၢ်ခီၣ်ထံးတကပၤ, လၢကစၢၢ်ခီၣ်ထံးတကပၤန့ၣ် တၢ်ဟဲစံၣ်လီၤတခါနၤဧၢနီၤ, တၢ်ဟဲစံၣ်လီၤဖြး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 လီၤ, အဝဲသ့ၣ်ထံၣ်ကၠိဝဲဒၣ်လီၤဒုန့ၣ်, နၤအိၣ်ခိးယၤအိၣ်ခိးယါဒီးနီၤ, နၤအိၣ်ခိးယၤအိၣ်ခိးဒီး ဘၣ်ဝဲဒၣ်လၢတၤဟိနၤဧၢ, တၤဟိဟဲစံၣ်လီၤ, ဟ့ၣ် တၤဟိမၢနီၤ, နၤတဲလိာ်သးယၤတဲလိာ်သးလီၤဒုန့ၣ် အဝဲသ့ၣ် အိၣ်ခူသူၣ်သးဃဲ မ့ၢ်ဘၣ်မနုၤဒ်လဲၣ်လံ တဲတဘၣ်ဘၣ်, တၤဟိတဒုအံၤ တဖိဟဲစံၣ်လီၤဝဲဒၣ်လၢ နံၣ်သိကျိးတကပၤအီၤမ့ၢ်နီၤ. ဖဲန့ၣ် ဖးနံၣ်သိသ့ၣ်နီၤ ဒီးအတံၤဒီးအဖုသ့ၣ်န့ၣ် အဝဲသ့ၣ် ကြၤလီၤယါဒီးနီၤ, ကြၤလီၤအိၣ်ခူသူၣ်ဃဲ, မၤသးတၤဟိတဒုအံၤ မ့ၢ်ဘူးထီၣ်နီတစဲးမးကခးဝဲယါဒီးနီၤ. တၤဟိန့ၣ် အဝဲဟဲစံၣ်ဒၣ်အံၤနာ်က့သ့ၣ်န့ၣ် ပကတဲယါလဲၣ်, အဝဲတအိၣ်ပတုာ်ဘၣ်မ့ၢ်နီၤ, လီၤဂာ်ဒ်သိး အကရီတၢ်အပျံၤတၢ်တခါခါ တၢ်လူၤအခံတခါခါဟီဧါ. အဝဲသ့ၣ်အိၣ်ခိးအိၣ်ခိးအိၣ်ခိးလီၤ တၤဟိတဒုန့ၣ် ဒ်ယံာ်ဒီးဒ်ဘူးထီၣ်လီၤနၤဧၢနီၤ. ဟဲဃီၤဒၣ်အံၤန့ၣ် အဟဲဃီၤဒၣ်လိၤလၢ မုဆိုးဖိဖးနံၣ်သိအိၣ်နၤဧၢ. မုဆိုးဖးနံၣ်သိန့ၣ် ဖဲန့ၣ်ကါဒီး အခိၣ်သၣ်ဃံနဲသိးဒီး မီၤကျိသၣ်ဒံးက့လီၤမ့ၢ်နီၤ. ခီပညီန့ၣ် နီၢ်ဆံးခီဖိဒီးဟးပိာ်အဖုခံဒီးတံၤခံယါဒီး ပှၤမၢအီၣ်စုထံးခီၣ်ထံးဒီး ပှၤဒုးဝံအီၤဒီးပဲပျိၢ်ဖိတခိၣ်ယဲယါဒီးနီၤ, တၢ်သးပဲပျိၢ်ဒုးအပျီဒုး ထီမ့ၢ်ဒံးအကစၢ်ဒံးယါ. ဖဲန့ၣ် ပှၤ လၢ တၤဟိတဒုန့ၣ် ဟဲဘူးထီၣ်လၢအိၣ်ဘျီဒုန့ၣ် တၢ်အဝဲသ့ၣ်အိၣ်တဂၤတပူၤယ့ၣ်လီၤမ့ၢ်နီၤ. လီၤဒုန့ၣ် ပှၤကွၢ်ဃီၤတၢ်လၢအိၣ်ယါဒီးနီၤ, အဖုသ့ၣ်အတံၤသ့ၣ် တဲအီၤခးအီၤခးအီၤယါဒီးနီၤ, တဲကသူယၤယါဒီး တဲကၠိအီၤဘျီ အဝဲကွၢ်ဒုးတယာ်ဝဲဘၣ်ယ့ၣ်မ့ၢ်နီၤ, ကျၢၢ်ကျးလီၤဒီးခိၣ်ကျၢၢ်ကျးလီၤတနၢ်န့ၣ် ပှၤဖဲလၢအဝဲပညိၣ်ဝဲဒၣ် တၤဟိတဒုအံၤဆၢကတီၢ်န့ၣ်မ့ၢ်နီၤ, မုဆိုးဖးနံၣ်သိတဂၤ ဒီးကၢ်လဲၤဟီၣ်လဲၣ်ပှၤတဂၤအံၤ အတခးလၢ တၤဟိတဒုအံၤနီတဘျီလဲၣ်နီၤ, တၤဟိတဒုအံၤကဟဲတုၤလၢအမဲာ်တကွီၤပူၤလီၤဒီး မ့ၢ်ဝဲလဲၣ် တၤဟိတဒုအံၤထံၣ်အီၤဘျီ တၤဟိတဒုအံၤဖုးဆၢပူၤဒီး တၤဟိစံးဝဲန့ၣ် ဒီးအဖုဒီးအတံၤခံဂၤသးပှံၢ်ထီၣ်ဝဲယါဒီး ဒီး ကၢ်လီၤဟီၣ်လီၤ, တၤဟိဟဲကတုၤလၢနမဲာ်တကွီၤပူၤလီၤဒီး နတခးနီတဘျီ. ဖးနံၣ်သိအဖျီၣ်ခံကတၢၢ်ပူၤန့ၣ်ဒၣ် အ့ၣ်လီၤလးဘီပာ်လံဒီးနီၤ. ကၢ်လီၤဟီၣ်လီၤ တၢ်လံၤကွၢ် တၢ်ဖိဒိၣ်, မၤယါလီၤ နအ့ၣ်လီၤလး နအ့ၣ်ဆါလီၤလၢနဖျီၣ်ခံကတၢၢ်ပူၤ. ပှၤတဲဝဲဒၣ် တံၤဒီးဖုဧၢနီၤ, မုဆိုးဖးနံၣ်သိန့ၣ်ယါဒီး လၢအံၤဟီဒုး ဘၣ်သးအ့ၣ်ဆါညါ ဟၢဖၢဝၢညါန့ၣ် ခးတၢ်ကကဲလၢၤဝဲလဲၣ် တဲဝဲဒၣ်လၢ ဒီးဟိးထီၣ်တဘူးယဘၣ်ဘၣ်ယိၣ်လၢတၤဟိကစံၣ်န့ၣ်ဒီး လၢအံၤဒီးအ့ၣ် sorry နီၤ မ့ၢ်ဘၣ်လၢသုအီၣ်တၢ်ခါန့ၣ်မ့ၢ်နီၤ, လၢအံၤဒီးဟၢဖၢဝံၤထီၣ်ဒီးဘၣ်အ့ၣ်ဆါဒီး ကိးမၤတပ့ၢ်နီတစဲးလီၤအဃိသတးန့ၣ်မ့ၢ်နီၤ. ယါဒီး အဖုအီၤဒီးနံၤထီၣ် အတံၤအီၤဒီးနံၤထီၣ်ဘၣ်ယါဒီးနီၤ. စးထီၣ်ဖဲန့ၣ်ဘျီဒီး အဝဲအ့ၣ်ဆါလီၤလၢနံၣ်သိကျိးပူၤလီၤ ပကတဲယါလၢဖျီၣ်ခံကတၢၢ်လိၤဘျီဒုန့ၣ်နီၤ, အဖျီၣ်ကံတဘ့ၣ်န့ၣ် အဝဲဟးဝဲကိးကွးကိးကွးမးနီၤ, အဝဲဟးလီၤ, အဝဲသ့ၣ်လဲၤတုၤလၢကစၢၢ်ခီၣ်ထံးမးနီၤ, ဖါနံသိးန့ၣ် သ့ဃၢၤကၠီဂ့ၤဝဲ အဖျီၣ်ကံသ့ၣ်နၤသ့ၣ်ယါဒီး သ့ဃၢၤကၠီဂ့ၤအလိၤယါဒီး စးထီၣ်ဖဲန့ၣ်ဝံၤန့ၣ်နီၤ အဝဲသ့ၣ်ဟဲက့ၤတုၤလၢသဝီဘျီဒီး အဝဲသ့ၣ်လဲၤခးအီၣ်ဒၣ်ဝံၤ ဟဲက့ၤလၢသဝီဘျီဒုန့ၣ် အဖုဒီးအတံၤန့ၣ် တဲလီၤနံၤက့ၤဝဲဒၣ်အဂ့ၢ်ယါဒီးနီၤ, အဝဲသ့ၣ်မ့ၢ်တဲသကိးတၢ်လၢဟံၣ်မဲာ်ညါ တၢ်ဆ့ၣ်နီၤအီထံချီအလီၢ်န့ၣ် ပှၤဟဲဖှိၣ်ယ့ၤနီၤ, အဝဲသ့ၣ်ဟံၣ်န့ၣ် ဖိဒံဖိသၣ်သ့ၣ်မနုၤသ့ၣ်ယါဒီးနီၤ, တၢ်ဘၣ်မနုၤဃိလဲၣ် အဝဲသ့ၣ်ဟံၣ်န့ၣ် ကဲဝဲဒၣ်မိၤဆိအဟံၣ်ယါန့ၣ် တဲယါလဲၣ်နီၤ, အဝဲသ့ၣ်မ့ၢ်ဟဲက့ၤတဘျီလၢ်လၢ်န့ၣ် ပှၤဟဲလူၤတရီးအဝဲသ့ၣ်ခိၣ်မးနီၤ, ပှၤဟဲစးအီၣ်တၢ်မံၤလၤညၣ် ပှၤဟဲဃုပှ့ၤအီၣ်တၢ်မံၤလၤညၣ်ယါဒီးနီၤ, အဃိသတးန့ၣ် အဖုသ့ၣ်အတံၤသ့ၣ်ဟဲက့ၤ တဲလီၤနံၤဝဲဒၣ် နံၣ်သိအ့ၣ်ဆါဘၣ်သးလၢနံၣ်သိကျိာ်ယါဒီးနီၤ, နံၣ်သိကျိာ်မးတကးဘၣ် လၢနံၣ်သိကျိာ်န့ၣ် အဝဲအ့ၣ်ဆါလၢမံနီၤတခီ လၢကြၤလီၤတခီမးနီၤ, ပညိၣ်ပၠးဝဲဒၣ်ဒီးတၤဟိတခီခီဒီး အ့ၣ်လီၤလးလၢဖျီၣ်ကံကတၢၢ်ပူၤမးနီၤ, စးထီၣ်ဖဲန့ၣ်နီၤ ပှၤကိးလိာ်ကွဲအီၤယါဒီး မိၤဆိဖါနံၣ်သိ ဖဲန့ၣ်ခါဖါနံၣ်သိယါ ကၠီၤနံၣ်သိယါဒီးနီၤ, ကၠီၤနံၣ်သိ ဖါနံၣ်သိ အ့ၣ်ဆါလီၤလၢနံၣ်သိကျိာ်မးနီၤ, သကိးသ့ၣ်တဲလိာ်ကွဲယံာ်ထီၣ်ယံာ်ထီၣ်ဘျီဒီး ပကတဲယါလဲၣ် နၤကိးယၤကိး နၤကိးယၤကိးဘျီဒီး အမံၤနီၢ်ကီၢ်ကၢ်တဖျၢၣ်န့ၣ် လီၤမၢ်ကွံာ်ဘျီဒီး ယံာ်ယံာ်ကဲထီၣ်က့ၤဝဲဒၣ်လၢ ဖါနံၣ်သိ ဖါနံၣ်သိယါဒီးနီၤ, အခါအံၤဖါနံၣ်သိဒီး ဖိသၣ်ခွါထီၣ်လံ ဒိၣ်တုာ်ခိၣ်ပှဲၤနီၤ, စုဒုစုဒ့ခီၣ်ဒုခီၣ်ဒ့သ့ၣ် ဒိၣ်ပိာ်ခွါဂ့ၤမးနီၤ, ဒိၣ်ပိာ်ခွါဘၣ်ပိာ်ခွါဂ့ၤမးနၤဧၢနီၤ, ပှဲၤဒီးဂံၢ်တဘါယါဒီး ဘၣ်ဆၣ်သနာ်က့အမံၤဒုး တအၢယံၢ်ဘၣ်မးနီၤ, ပှၤကိးလၢဖါနံၣ်သိန့ၣ် ကိးညါဒံးနီၤ, ပှၤမ့ၢ်ကိးဘၣ်ဖုးလၢ တဲဝဲဒၣ်ပှၤမ့ၢ်ကိးဘၣ်ဖုးလၢ ဖဲအ့ၣ်ဆါလီၤလၢဖျီၣ်ကံကတၢၢ်ပူၤဒုး မံၤတဖျၢၣ်န့ၣ်ဒုး ကမၤလီၤဆှီကစၢ်ဃးဃ့မးနီၤ, ဘၣ်ဆၣ်သနာ်က့ ပှၤကိးလၢဖါနံၣ်သိ ဖါနံၣ်သိယါဒီးနီၤ, လၢခံဘျီဒုးဒီး ပကတဲယါလဲၣ် အဖုန့ၣ်သံသဒၣ်အီၤမးနီၤ, တုၤလၢအဝဲဒိၣ်တုာ်ခိၣ်ပှဲၤဘျီ အဖုသံသဒၣ်အီၤ, မ့ၢ်လၢအတံၤအီၤဒုးဒီးသးပှၢ်ထီၣ်လံယါဒီး မိၤဆိဖါနံၣ်သိန့ၣ် အပၢ်နါအံၤသ့ၣ်န့ၣ် သံသဒၣ်ကွံာ်အီၤလံ, ဒီးအိၣ်တီၢ်ဂ့ၤဝဲဒၣ်ဒီးအမိၢ်ခံဂၤ, မိၤဆိဖါနံၣ်သိန့ၣ် အဝဲ စဲးမၤဝဲဒၣ်တၢ်ဖံးတၢ်မၤဘၣ်ဃးဒီး မိၤဆိတၢ်ဖံးတၢ်မၤယါဒီးနီၤ, ဒီးပကတဲယါလဲၣ် အဝဲသ့ၣ်အိၣ်ဖဲဖဲန့ၣ်ဆၢကတီၢ်ဒီး နကထီၣ်ဘၣ်ကၠိထီၣ်ဘၣ်ကီၢ်ဒီး တမ့ၢ်တၢ်ညီဘၣ်မးနီၤ, ကဲဝဲဒၣ်တၢ်ဒုးတၢ်ယၤအဆၢကတီၢ်မးနီၤ, အဃိသတးန့ၣ် မိၤဆိဖါနံၣ်သိန့ၣ်နီၤ ဟံးထီၣ်ဖီၣ်ထီၣ်က့ၤဝဲဒၣ်တၢ်ဖံးတၢ်မၤဘၣ်ဃးလၢ ဃုခးအီၣ်တၢ်ဒ်သိးအပၢ်မၤတ့ၢ်ဝဲလၢညါန့ၣ်လီၤမးနီၤ, လဲၤဃုခးအီၣ်တၢ်မံၤလၤနီၤ, လဲၤလၢပှၢ်ပူၤ မံထီၣ်တသီခံသီ ဟးက့ၤ မ့ၢ်န့ၢ်တၢ်ဖိတၢ်လံၤဒီးကၢ်ဃ့နီၤ, ဆါလၢသဝီပူၤ, တဘျီတခီၣ်ဒီး မ့ၢ်န့ၢ်တၢ်မ့ၢ်အါဒီးထီၣ်ဆါလၢ ဝ့ၢ်ပူၤသ့ၣ်အိၣ်က့ၤမးနီၤ, အဝဲမ့ၢ်လဲၤထီၣ်ဆါတၢ်မံၤလၤညၣ်ကၢ်ဃ့လၢဝ့ၢ်ပူၤဟီဒုန့ၣ် ပကတဲဒ်လဲၣ် အဝဲန့ၢ်ဝဲဒၣ်အပှ့ၤအါတစဲးနီၤ, မ့မ့ၢ်လၢသဝီပူၤဟီဒု ပကတဲဒ်လဲၣ်နီၤ ပှၤပှ့ၤအီၣ်ညီနုၢ် ပှၤအီၣ်ဘၣ်ညီနုၢ်ဟီဒုဒီး အပှ့ၤဘၣ်ဝဲတစဲးဖိ, မ့မ့ၢ်လၢခူပူၤဝ့ၢ်ပူၤဟီဒုဒီး ပှၤတအီၣ်ဘၣ်ကကြီဘၣ်မးနီၤ, မ့မ့ၢ်တၢ်မံၤလၤညၣ်ဒီး ပှ့ၤဒိၣ်တစဲးယါဒီး န့ၢ်အမျးအါဝဲတစဲး မ့ၢ်ဘၣ်တဲန့ၣ်နီၤ မိၤဆိဖါနံၣ်သိ အမံၤဖါနံၣ်သိတဖျၢၣ်အံၤန့ၣ် ဟဲကဲထီၣ်သး ဒ်သိးယတဲပၠးဖဲမုၢ်ကၢန့ၣ်လီၤနီၤ. တုၤလၢအဖုတအိၣ်လၢၤဘၣ် ဒီးအိၣ်တီၢ်အံၤအတံၤသးပှၢ်နီၤ, မ့ၢ်ဘျီဒုန့ၣ် အိၣ်တီၢ်အံၤဒီးအမိၢ်အံၤန့ၣ် ပကတဲယၤလဲၣ် မိၤဆိဖါနံၣ်သိအံၤန့ၣ် အမံၤဒိၣ်ထီၣ်ယဲမးနီၤ လၢသဝီပူၤန့ၣ် ဘၣ်ဃးလၢမိၤဆိတကပၤဒီး ပကတဲလၢမိၤဆိဖါန့ၢ်ထီၣ်လံကယၤဒီးနီၤ, မ့ၢ်ဝၢ်လီၤလၢပှၢ်ပူၤန့ၣ် အစှၤကတၢၢ်န့ၣ် ကဘၣ်ကဲထီၣ်, မ့ၢ်တကဲထီၣ်ဘၣ်န့ၣ် တအိၣ်ကကြီဘၣ် မိၤဆိဖါနံၣ်သိန့ၣ်, မိၤဆိဖါနံၣ်သိန့ၣ် တမ့ၢ်လၢအဃုခးအီၣ်တၢ်တခါယဲဘၣ်နီၤ, ဘၣ်ဃးလၢအဝဲဟးဆဲးလီၤတၢ်ဟးဒိးလီၤတၢ်သ့ၣ်န့ၣ် ဘၣ်ဂ့ၤမး, ဝဲတယာ်ဝဲဒၣ် မ့ၢ်ထံၣ်တၢ်လီၢ်တၢ်ကျဲန့ၣ် မ့ၢ်ကဘၣ်ဆဲးလီၤဖဲလဲၣ်, ကဘၣ်ဒိးလီၤဖဲလဲၣ်န့ၣ် မိၤဆိဖါနံၣ်သိန့ၣ် နၢၤပာ်ဝဲခဲလၢာ်လီၤမးနီၤ. နမ့ၢ်တဲလၢနဘၣ်သးအီၣ်သးဆီမံၤလီၤ, နမ့ၢ်တဲလၢနဘၣ်သးအီၣ်သးထီမံၤလီၤ, တၢ်ဟိလီၤ, တၢ်ဖးလီၤ, သူၣ်လီၤ, ဘါလီၤ, ကဆ့လီၤ, တၢ်အၢလီၤ, နမ့ၢ်ကယၢၤထီၣ်တခါခါန့ၣ်နီၤ, ဖါနံၣ်သိန့ၣ် ဂုာ်ကျဲးစၢးလဲၤဃုဝဲဒၣ်နီၤ, တုၤလၢအန့ၢ် အပတီၢ်တမီၣ်န့ၣ်ညါမးနီၤ, အဝဲကဲမိၤဆိန့ၣ် နကယၢၤထီၣ်ဘၣ်သး တၢ်ဖိတၢ်လံၤမနုၤဒ်လဲၣ်န့ၣ် အဝဲမၤဝဲဒၣ်နီၤ, ဃုဝဲဒၣ်တုၤလၢအန့ၢ်, အဃိသတးန့ၣ် ဖါနံၣ်သိ ဖါနံၣ်သိယၤဒီးနီၤ, မိၤဆိဖါနံၣ်သိန့ၣ် လၢသဝီမ့ၤတပၢၤသဝီတဖျၢၣ်အပူၤအံၤဒီး မိၤဆိဖါနံၣ်သိဒီး အမံၤဒိၣ်ကတၢၢ်လီၤ. လၢမိၤဆိဖါနံၣ်သိအသဝီမ့ၤတပၢၤတဖျၢၣ်အံၤဒီး နကလဲၤလၢပှၢ်ပူၤလၢကစၢၢ်ကလိတကပၤန့ၣ် အဘၢၣ်စၢၤအိၣ်ဝဲဒၣ်ဒီးပျီဖးလဲၢ်တဘ့ၣ်နီၤ. ပျီဖးလဲၢ်တဘ့ၣ်န့ၣ် ကဲဝဲဒၣ်ပှၤသူၣ်ဝဲဒၣ် ပတဲယလဲၣ် ပှၤသူၣ်တၢ်အမျိုးမျိုးလီၤမးနီၤ. ပှၤသူၣ်ဘုအီၤဒီးကအိၣ်ဝဲဒၣ်က့ၤ, ဒီးပှၤကသူၣ်အီၤဘုခ့အီၤဒီးကအိၣ်က့ၤ, ပှၤကသူၣ်အီၤနံၣ်သိသ့ၣ်အီၤဒီးအိၣ်က့ၤ, ပှၤသူၣ်အီၤပဲသ့ၣ်အီၤဒီးအိၣ်က့ၤနီၤ, ပှၤမၤအမျိုးမျိုးလီၤယၤဒီးနီၤ. အဝဲသ့ၣ်မ့ၢ်ကလဲၤလၢပှၢ်ပူၤနီၤ, မ့ၢ်ကလဲၤဃုကျီသ့ၣ်မုၢ်မ့ၢ်ဂ့ၤမးနီၤ, မ့ၢ်ကလဲၤဃုအီၣ်ဃးအီၣ်တၢ်တမံၤမံၤမ့ၢ်ဂ့ၤမးနီၤ, အဝဲသ့ၣ်ကဘၣ်လဲၤခီဝဲဒၣ် ပျီဖးလဲၢ်တဘ့ၣ်ဝံၤမး အကတုၤလၢကစၢၢ်ခီၣ်ထံးမးနီၤ. မ့ၢ်ဝံၤမး နကဘၣ်ထီၣ်လီၤဝဲဒၣ်ကစၢၢ်အလူၢ်သ့ၣ်တဖၣ်, မ့ၢ်ဝံၤမးဘျီဒုန့ၣ် နကတုၤလၢပှၢ်ဖးဒိၣ်ပူၤယၤဒီးနီၤ. ဘၣ်ဆၣ်သနာ်က့ မ့မ့ၢ်လၢပှၤလဲၤဃုအီၣ်တၢ်ဒိးတၢ်လၣ်, ပှၤလဲၤဃုအီၣ်သ့ၣ်မုၢ်ဧါမနုၤဒုလဲၣ်, ပှၤလဲၤဃုခူၣ်အီၣ်မနုၤဒုနၤဒုဒုန့ၣ်ဟီဒုဒီး လဲၤဝဲဖဲပျီတဘ့ၣ်အကတၢၢ်မးနီၤ, ကစၢၢ်ခီၣ်ထံး ဘျီဒုန့ၣ် ဟးက့ၤလီၤမးနီၤ, တမ့ၢ်အဝဲသ့ၣ်ဆဲးလဲၤလၢပှၢ်ပူၤယီၤယီၤဘၣ်ယၤဒီး ဘၣ်ဆၣ်သနာ်က့ မ့မ့ၢ်ဒ်သိးမိဆိဖးဒိၣ် ဖးနံၣ်သိသ့ၣ်မနုၤသ့ၣ်ဟီဒု အဝဲသ့ၣ်လဲၤညါန့ၣ်နီၤ, တဘိးဘၣ်နီၤ, လဲၤမံခံနၤသၢနၤ ဘၣ်ဘျီဘျီလီၤမၢ်လၢအနွံယၤန့ၣ်မးနီၤ. ဘၣ်တနံၤန့ၣ်နီၤ, အဝဲဒၣ် ပှၤအိၣ်လၢဝ့ၢ်ပူၤတဂၤမး အဟဲထီၣ်လၢ မ့ၤတပၢၤသဝီဘျီဒုဒီး နၢ်ဟူဝဲဒၣ် ပကတဲယၤလဲၣ် မိဆိ လၢမ့ၤတပၢၤသဝီန့ၣ်မးနီၤ, မိဆိဖးနံၣ်သိန့ၣ် မံၤအိၣ်တဖျၢၣ်ယၤမး မံၤဒိၣ်ယၤမး. အဃိသတးန့ၣ် အဝဲထီၣ်လၢမိဆိဖးနံၣ်သိသ့ၣ်သဝီမးနီၤ, မ့ၤတပၢၤသဝီဘျီဒုန့ၣ် အဝဲဟဲဝဲဒၣ်လၢမိဆိဖးနံၣ်သိအိၣ်ယၤဒီးနီၤ. ဘျီဒုန့ၣ် ဟဲတဲဝဲဒၣ်မိဆိဖးနံၣ်သိလၢအဝဲ ကအဲၣ်ဒိးအီၣ်သးဆီမံၤမးနီၤ. ခီပညီန့ၣ် ကအီၣ်က့ၤဘျီဒုန့ၣ် အကက့ၤဘုၣ်ဝဲဒၣ်က့ၤမးနီၤ, ဘျီကက့ၤဆါဝဲဒၣ်က့ၤ. ခီပညီန့ၣ် မ့မ့ၢ်ဆီမံၤန့ၣ် လၢဝ့ၢ်ပူၤတကပၤန့ၣ် ပှၤပာ်ဝဲဒၣ်ဒ်လဲၣ်နီၤ, မ့ၢ်ပှၤပာ်ခုၣ်တၢ်ဟီ မ့ၢ်ပှၤပာ်ပှၢ်ထီၣ် ပှၤဒုးအါထီၣ်တၢ်ဟီမးနီၤ, ပှၤဒုးအါထီၣ်ဆီနၤဒု ယတနၢ်ပၢၢ်ဘၣ်မးနီၤ. အဲၣ်ဒိးတဲဝဲဒၣ်လၢ ကဘၣ်သးန့ၢ်ဝဲဒၣ်ဆီမံၤ, ကွၢ်ဖဲကန့ၢ်န့ၣ် ကပှ့ၤခဲလၢာ်လီၤယၤဒီးနီၤ, အပှ့ၤန့ၣ် ကွၢ်ဖဲနကကိးလီၤမးနီၤ. ဘၣ်ဆၣ်သနာ်က့ဒု ပှၤလၢအဟဲဃ့ပှ့ၤဆီမံၤတဂၤအံၤဟီဒုန့ၣ် အကက့ၤမၤအီၣ်ဂ့ၤစံးဘီအံၤတဆီမးနီၤ. ယၤဒီး မိဆိဖးနံၣ်သိအီၤဒု လိၣ်နတဲဝဲလဲၣ်မ့ၢ်ဧါနီၤ. မ့မ့ၢ်ဆီမံၤ လွံၢ်ဘ့ၣ်ယဲၢ်ဘ့ၣ်အဘ့ၣ် 10 ပတီၢ်န့ၣ်ဒု အဝဲမ့ၢ်လဲၤနီၣ်ခံသီသၢသီဒု အ့စ့လီၤမးနီၤ. အဝဲသ့ၣ် အၢၣ်လီၤတူၢ်လိာ်ဝဲဒၣ်ယၤဒီးနီၤ, တၢ်မၤတခါယၤဒီး စးထီၣ်ဖဲန့ၣ် မိဆိဖးနံၣ်သိန့ၣ် ဒ်ညီနုၢ်လီၤယၤဒီးနီၤ, ဝံထီၣ်ဝဲဒၣ်ဒီးအထၢၣ်ဒီးအမိၢ်ဒီး ဒီးအကျိဖိမနုၤဖိဒီးတၢ်ဆဲးတၢ်ဒိးတၢ်သ့ၣ်မးနီၤ, အဝဲလဲၤခီဂာ်ဝဲဒၣ်နံၣ်သိကျိာ်ဘျီဒုန့ၣ် ပကတဲလၢ အဝဲမ့ၢ်လဲၤတုၤလၢနံၣ်သိကျိာ်မးနီၤ, ပျီဖးလဲၢ်တဘ့ၣ်န့ၣ် အဝဲနံၤကမှံထီၣ်မးမး, အဝဲနံၤထီၣ်ကမူၣ်ကမူၣ်မးနီၤ. ခီပညီန့ၣ် အဝဲနီၣ်ထီၣ်ဘၣ်က့ၤဝဲဒၣ်လၢအနီၢ်ဆံးဂၤအခိၣ်သၣ်ဃံနဲသိးမိၢ်ကျိအခါန့ၣ် ဟးပိာ်အဖုခံဒီးအတံၤခံသ့ၣ်မးနီၤ, အပၢ်ခံသ့ၣ်ယၤဒီး အမိၢ်ခံသ့ၣ်ယၤဒီးနီၤ, ဟးပိာ်ဝဲဒၣ် တၢ်လဲၤခီဖျိမးနီၤ, တၢ်လီၤနံၤသ့ၣ်တဖၣ်န့ၣ် အဝဲနီၣ်ထီၣ်က့ၤဝဲဒၣ်မးမးလီၤမးနီၤ. အဃိသတးန့ၣ် တဘျီလၢ်လၢ်လၢအဝဲမ့ၢ်ကလဲၤဃုခါအီၣ်ဒၣ်, အဝဲမ့ၢ်ဘၣ်လဲၤခီဝဲဒၣ်ပျီတဘ့ၣ်န့ၣ် နီၣ်ဘၣ်ဝဲဒၣ်အဖု, ဒီးနီၣ်ဘၣ်ဝဲဒၣ်အပၢ်ယဲယၤဒီးနီၤ. လီၤဒုန့ၣ် နီၣ်ထီၣ်ဘၣ်က့ၤဝဲဒၣ်လၢနီၤ အအ့ၣ်ဆါဘၣ်သးလၢဖျီၣ်ခံကတၢၢ်ပူၤလၢပှၤနံၣ်သိကျိာ်ပူၤန့ၣ်မးနီၤ. မိဆိနံၣ်သိန့ၣ်နီၤ, ခီပညီဝဲအၢၣ်လီၤပာ်ဝဲဒၣ်လၢအဝဲကလဲၤဃုဝဲဒၣ်ဆီမံၤအဃိသတးန့ၣ်နီၤ, တနံၤညါအံၤနၤအံၤသ့ၣ်န့ၣ် ကၢ်သိးဖဲမုၢ်ကၢန့ၣ်နီၤ အဝဲဝံထီၣ် ဘိၣ်ထီၣ်မနုၤဒုတၢ်လၢလိၣ်မးနီၤ, ဝံထီၣ်ဝဲဒၣ်ဒီးကျိဒီးတၢ်ဆဲးတၢ်ထုသ့ၣ်ဒီး ခီထီၣ်ဝဲဒၣ် ပျီဖးလဲၢ်တဘ့ၣ်ယၤဒီးနီၤ, နီၣ်ထီၣ်ဘၣ်က့ၤဝဲဒၣ်တၢ်လၢပူၤကွံာ်ဒီးနံၤထီၣ်ပၠးတခီခီဒီး နံၤကမှံထီၣ်ပၠးတခီခီလီၤဒုန့ၣ် ခီဂာ်ဝဲဒၣ်ပျီဖးလဲၢ်တဘ့ၣ်ယၤဒီးနီၤ. တုၤလၢအဝဲလဲၤတုၤလၢကစၢၢ်ခီၣ်ထံးလီၤဒုဒီး စးထီၣ်ထီၣ်ကစၢၢ်ယၤ, ကလိလိကတုၤလၢအဝဲဒိးဆီမံၤလီၢ်န့ၣ် ဘၣ်တစဲးဖိက့နီၤ. အဝဲလဲၤတုၤလၢ တၢ်လီၢ်မၤသးလီၤပျီထီၣ်တစဲးဖိ အိၣ်ဒီးသ့ၣ်လၣ်ဝၣ်လၣ်သ့ၣ်မးနီၤ, အဝဲကွၢ်ဝဲဒၣ် ကၢ်သိးဆီမံၤသ့ၣ်အဝၤပျီတၢ်အလီၢ်သ့ၣ်မးနီၤ. တၢ်မိဆိဖးနံၣ်သိဒုလိၣ်တဲလၢၤဝဲလဲၣ်နီၤ, တၢ်ဝဲအံၤမနုၤဒုခီၣ်လီၢ်, တၢ်ဝဲအံၤမနုၤဒုခီၣ်လီၢ်, တၢ်ဝဲအံၤမနုၤဒုအ့ၣ်လဲၣ်မးနီၤ. လီၤတၢ်အ့ၣ်သ့ၣ်ကပၤဝၣ်ကပၤသ့ၣ်ဧါ, တၢ်ဝဲအံၤန့ၣ်မနုၤဒုမဲလီၢ်လဲၣ်နီၤ, အဝဲတယာ်ဝဲဒၣ်ဘၣ်ခဲလၢာ်မးနီၤ. အဃိသတးန့ၣ် အဝဲထံၣ်ဝဲဒၣ်ဆီမံၤအခီၣ်လီၢ်ဟီဧါမးနီၤ, မ့ၢ်အဝၤပျီတၢ် တၢ်လၢဆီန့ၣ် အဝဲ မံနီၤအိၣ်တကွဲးက့မးနီၤ. ဘၣ်ဒီးဆီမံၤနၤအံၤသ့ၣ်န့ၣ် မံနီၤကၢ်သိးဆီမံနီၤက့လီၤသ့နီၤ, အလီၢ်သ့ၣ်အိၣ်မး. မိဆိဖးနံၣ်သိန့ၣ် အိၣ်က့ယၤဒီးနီၤ, တၢ်လီၢ်ဝဲအံၤဒု ဖးန့ၢ်လီၤယၤဒီးနီၤ, လီၤတံၢ်လံယၤဒီး မိဆိဖးနံၣ်သိန့ၣ် ဒိးလီၤဝဲဒၣ် အတၢ်ဒိးဆီမံၤသ့ၣ်န့ၣ်ယၤဒီးနီၤ, မၤဝဲဘၣ်ဂ့ၤမး, ဖှံလီၤဝဲဒၣ်ဒီးအဆၣ်အီၣ်ဖိမနုၤဖိတစဲးတမှဲးလီၤဒုဒီး ဒိးလီၤဃာ်ဝဲဒၣ်တတီၤ, အဝဲလဲၤလဲၤလဲၤလီၤဒုန့ၣ် ဒိးလီၤဃာ်ဝဲဒၣ်ဒီး တတီၤတတီၤတတီၤမးနီၤ. တုၤလၢဒိးလီၤဝဲဒၣ်ဝံၤလၢဘျီဒုန့ၣ်နီၤ, အဝဲဃုန့ၢ်ဝဲဒၣ်တၢ်လီၢ် မုၢ်မုၢ်နီၢ်နီၢ်တတီၤလီၤဒုန့ၣ် အဝဲကၢၢ်လီၤဃာ်စၢၤလီၤ. အဝဲမံနီၤအိၣ်ခိးဝဲဒၣ်လၢစၢၤပူၤန့ၣ် အဝဲကၢၢ်လီၤစၢၤအလီၢ်န့ၣ် အိၣ်ဝဲဒၣ်ဒီးလ့ဘ့ပှၢ်ဖးဒိၣ်တဖျၢၣ်မးနီၤ, လ့ဘ့ပှၢ်ဖးဒိၣ်တဘ့ၣ်, မၤသးဘံၣ်တၢ်လီၤဒ်သိးအခိၣ်ကၠူထီၣ်မးနီၤ. ဘျီဒုန့ၣ် ဖဲလ့ဘ့ၣ်ပှၢ်ဖးဒိၣ်တဖျၢၣ်အံၤကပၤန့ၣ် အိၣ်ဒီးသ့ၣ်ထူၣ်ဖိမနုၤဖိမးနီၤ, နဲသိးခီၣ်ဒုသၣ် စုဒ့ခီၣ်ဒ့သ့ၣ်အိၣ်ဒီးဒူၣ်ယၤဒီး ဖါနံၣ်သိန့ၣ် အဝဲကၢၢ်လီၤစၢၤဖဲန့ၣ်ဘျီ အဝဲမံအိၣ်ခိးဒၣ်ဖဲန့ၣ်မးနီၤ. ဖဲလၢမုၢ်ဟါလီၤ ယဲၢ်ယီၤ ယဲၢ်ယီၤအဆၢကတီၢ်န့ၣ်မးနီၤ, တၢ်ခံးလီၤသူလံသူလံဆၢကတီၢ်န့ၣ် ဖါနံၣ်သိအီၤဒီး ကုၢ်လီၤဝဲဒၣ်ဒီးမ့ၣ်အူတပူၤယၤဒီးနီၤ, ချီထီၣ်ဝဲဒၣ်ထံချီလၢဝါပီၤပူၤဘျီဒုန့ၣ် အီဝဲဒၣ်ထံချီတခီခီ, ဖၢထီၣ်ဝဲဒၣ်ဒီး အမိၢ်ကွံာ်လၢ်တခီခီမးနီၤ. ဖဲန့ၣ်အဆၢကတီၢ်န့ၣ်နီၤ တၢ်ဟဲလီၤသီၣ်နၤဧၢနီၤ, တၢ်သွံၣ်သးဆၢတၢ်သီၣ် ပှၤဟးသီၣ်မး, ပှၤတဲတၢ်သီၣ်ဒ်သိးပှၤဃုဃးအီၣ်တၢ်တခါခါမးနီၤ. ပှၤတဲတၢ်သီၣ်အံၤန့ၣ် အသီၣ်လၢပိာ်မုၣ်ကလုၢ်အီၤဒီး မုဆိုးဖါနံၣ်သိန့ၣ် နီၤ တၢ်လီၤတမျီဘၣ်အီၤယၤဒီး တၢ်လီၢ်ဖဲဖဲအံၤဒီး လၢမုၢ်ဟါလီၤ ယဲၢ်ယီၤယဲၢ်ယီၤတၢ်ကခံးလီၤဒီး ပှၤပိာ်မုၣ်အိၣ်ဒီးဖဲလဲၣ်ယၤဒီးနီၤ. အဝဲကနၣ်ထံတၢ်တကၠိၢ်ဘျီဒုန့ၣ်နီၤ ပှၤပိာ်မုၣ်ဒုအံၤအဟးသီၣ်ဒီး ဘူးလီၤဒီးအီၤမးနီၤ. မ့ၢ်ဘျီဒုန့ၣ် အတၢ်တဲတၢ်သီၣ်ပၢလၢပၢ်လၢ်ယဲၢ် ဒီးနံၤတိနံၤတဲနီၤ. အိၣ်တကၠိၢ်ဘျီဒုန့ၣ် အတၢ်ဟဲတုၤဝဲဒၣ်လၢ အတၢ်ဟဲလီၤဝဲဒၣ်ကျဲဖဲ လ့ဘ့ၣ်ဘၣ်မးနီၤ, လၢဘ့ၣ်ဘၣ်တဘ့ၣ်အကပၤလီၤဒုဒီး ဟဲဝဲဘၣ်ဝဲကျဲဖဲ မုဆိုးဖါနံၣ်သိကၢၢ်လီၤဝဲဒၣ်စၢၤအလီၢ်န့ၣ်မးနီၤ. ဖဲန့ၣ်လီၤဒု ထံၣ်လိာ်သးဒီးမုဆိုးဖါနံၣ်သိန့ၣ် ပိာ်မုၣ်န့ၣ်သၢဂၤ အဝံဒီးကု လၢအကုပူၤန့ၣ် အိၣ်ဒီးတၢ်ဒိးတၢ်လၣ်သ့ၣ်ညါဒီးနီၤ. ပိာ်မုၣ်ဒူၣ်အံၤဒိၣ်တၢ်ဂ့ၤမး ပိာ်မုၣ်သၢဂၤအံၤန့ၣ် လၢအတၢ်အိၣ်မူပူၤအံၤ တထံၣ်ဘၣ်ဝဲပိာ်မုၣ်ဒိၣ်တၢ်ဂ့ၤယါအံၤနီတဘျီဘၣ်. လၢသဝီပူၤနၤအံၤသ့ၣ်န့ၣ် ပိာ်မုၣ်အိၣ်ဒီဒူၣ်နၤအံၤသ့ၣ်န့ၣ် အဂ့ၤလူၤဝဲဒၣ်ပိာ်မုၣ်သၢဂၤအံၤတချုးဘၣ်မးနီၤ. အဃိသတးန့ၣ် ဖါနံၣ်သိန့ၣ် ကဲထီၣ်ဝဲဒၣ်တၢ်လီၤတိၢ်လီၤဆီလၢအဂီၢ်ဖးဒိၣ်ညါယၤဒီးနီၤ. ကစၢၢ်ကလိတၢ်လူၢ်တၢ်တြီၤသ့ၣ်တဖၣ်အံၤ အဝဲဟးဃုခးအီၣ်တၢ်ဘျဲၣ်လံ. ပမ့ၢ်တဲလၢအလီၢ်မံသ့ၣ် အအ့ၣ်ဆါလီၢ်သ့ၣ်အီၤဒီးသ့မး. သနာ်က့သ့ၣ်န့ၣ် အဝဲတထံၣ်ဘၣ်ပိာ်မုၣ်ဒိၣ်တၢ်ဂ့ၤဒိၣ်တၢ်ဝါ ကကနီတဘျီဘၣ်. ဘျီဒုန့ၣ် ပကတဲယၤလဲၣ် လၢပှၢ်ဒိၣ်ပှၢ်ယီၤပူၤအံၤန့ၣ် ပိာ်မုၣ်သ့ၣ် ပှၤကညီသ့ၣ် ကဟဲအိၣ်ဝဲလဲၣ်မ့ၢ်ဧါနီၤ. အဃိသတးန့ၣ် ကဲထီၣ်တၢ်လီၤဆီလၢအဂီၢ်ဖးဒိၣ်ယၤဒီး ဖဲန့ၣ် အတၢ်တဲဒၣ်ဒီးအီၤ ကနးနးနီၤ ပိာ်မုၣ်သၢဂၤအံၤ တၢ်ကိးလၢဝ့ၢ်ဒိၣ်ခွါ မၤမနုၤလီၤ တဂၤလီၤဧါ. မ့မ့ၢ်လၢဖါနံၣ်သိအီၤဒီး ကၠီၣ်ထံသးနီၤ ကနၣ်ထံတၢ်လီၤ တဂၤလီၤမုၢ် ခွါမုၣ်သ့ၣ် သုကလဲၤဖဲလဲၣ်. အီ ပဟးဃုအီၣ်တၢ်ဒီးဝံၤပကက့ၤမး. အီ အၢဒီးနီၤ ဖါနံၣ်သိအီၤဒုဒီး အဝဲတဲ follow ဝဲဒၣ်န့ၣ် အီ အိၣ်ဘှံးအိၣ်သါလၢယၤ အီထံချီအီထံနိလၢယၤ အီလီၤဘၣ်ဒိၣ်ခွါဧၢ. ကၢ်လီၤဟီလီၤ တၢ်အံၤနဟဲဃုအီၣ်တၢ်တမံၤမံၤဧါ န့ၢ်အီၣ်တၢ်တမံၤမံၤလံဧါ တၢ်စံးအီၤမး. မ့မ့ၢ်လၢမုဆိုးဖါနံၣ်သိအီၤဒုန့ၣ် န့ၢ်အီၣ်ဒံးဘၣ်ခွါမုၣ်ဧၢ ဒိးလီၤဝံၤဘၣ်တကၠိဖိဒံးလီၤ. အီ လဲၤဟးယၤ လဲၤဟးဝဲ ဖါနံၣ်သိနၤအံၤဘၣ်သးသ့ၣ်ညါမးနီၤ ဒီးအဝဲစံးဝဲဒၣ် ခွါမုၣ်သ့ၣ် အိၣ်ဟဲဖဲလဲၣ်တပၤလဲၣ် နသဝီအိၣ်ဖဲလဲၣ် ခွါမုၣ်သ့ၣ် ခွါမုၣ်သ့ၣ် ခွါမုၣ်သ့ၣ်ဒုန့ၣ်ဟီဒုန့ၣ် အတၢ်နဲၣ်ဃီၤအီၤလၢဘ့ၣ်ဘၣ်လၢစုစ့ၣ်တကပၤမးနီၤ အိၣ်ဝဲဒၣ်ဒီးတၢ်တြိ ပကတဲယၤလဲၣ် တြိတကပၤ အိၣ်လီၤလၢတြိတကပၤလီၤဒုန့ၣ် ထံလီၤဆူသီၣ်ပၠးဟိဟိမးနီၤ ကလံၤန့ၣ်ဟဲထီၣ်က့ၤလၢတၢ်လူၢ်ခိၣ်တကပၤအီၤမးနီၤ. ဘျီဒုန့ၣ် ဖဲဖဲန့ၣ် အိၣ်ဒီးလ့ဖးဒိၣ်တဖျၢၣ်ယဲ အဝဲနဲၣ်ဃီၤတၢ်လၢလ့ဖးဒိၣ်ဒီးလၢတၢ်တြိတကပၤမးနီၤ လၢထံလီၤဆူတကပၤန့ၣ် အီ ဖါနံၣ်သိအီၤဒုန့ၣ် အၢလီၤဝဲဒ်န့ၣ်နီၤ မုဆိုးဖါနံၣ်သိန့ၣ် ဒီးတၢ်ပိာ်မုၣ်သၢဂၤန့ၣ် အဝဲတဲဒၣ်ဒီးဖါနံၣ်သိအံၤဘျီဒု ဖါနံၣ်သိန့ၣ် အမဲာ်ဘျးဘၣ်ဒီးပိာ်မုၣ်တဂၤယဲနီၤ ပိာ်မုၣ်လၢအလီၢ်ခံကတၢၢ်တဂၤန့ၣ် အတၢ်ကွၢ်လီၤတၢ်လၢလီၢ်ခံမးနီၤ အက့ၤလံနၤအံၤသ့ၣ်န့ၣ် ကွၢ်လီၤလၢလီၢ်ခံလီၤဒုဒီး ဖါနံၣ်သိကွၢ်လီၤပှၤအံၤနီၤ ပိာ်မုၣ်ပိာ်လၢလီၢ်ခံကတၢၢ်တဂၤအံၤန့ၣ် ဂ့ၤညါန့ၣ်ဂ့ၤလီၤဆီနၤဧၢနီၤ အတၢ်ကွၢ်အမဲာ်ချံသ့ၣ်တဖၣ်န့ၣ် လီၤဂာ်ဒ်သိး ပကတဲယၤလဲၣ်နီၤ တၢ်မျၢ်ပလဲမးလီၤ တဲဝဲဒၣ်နီၤ တၢ်ထုးန့ၢ်သူၣ်ထုးန့ၢ်သးညါန့ၣ် မိၤစိဖါနံၣ်သိးန့ၣ် လၢတၢ်အိၣ်မူပူၤအံၤန့ၣ်နီၤ အကသူၣ်ပိၢ်သးဝး အသူၣ်တနီၤသးတနီၤယါအံၤသ့ၣ်တအိၣ်နီတဘျီဘၣ်. စးထီၣ်ဖဲလၢအဝဲထံၣ်ဘၣ်ပိာ်မုၣ်ဖိ လၢပှၢ်ပူၤသၢဂၤအံၤမ့ၢ်နီၤ လၢတၢ်လီၢ်ခံကတၢၢ်တဂၤအံၤ တထံၣ်ဃီန့ၣ်နီၤ အသူၣ်တနီၤသးတနီၤဒီး အသူၣ်ပိၢ်သးဝးထီၣ်ဒီး အသးအိၣ်ဘၣ်ဝဲဒၣ်တၢ်ပိာ်မုၣ်တဂၤအံၤ တထံၣ်ဃီလီၤယၤဒီးနီၤ. ဖါနံၣ်သိးန့ၣ် မ့ၢ်ယဘၣ်မနုၤဒ်လဲၣ်ယၤဒီးနီၤ အဝဲသ့ၣ်ညါဝဲဒၣ်လံတက့ၢ် တၢ်တကပၤအံၤ သဝီတအိၣ်နီတဘျီအံၤနီၤ ပိာ်မုၣ်သၢဂၤအံၤဒီး ဘၣ်မနုၤဃိလၢ အဝဲဘၣ်နဲၣ်ဃီၤယၤလၢန့ၣ်တပၤလဲၣ် မ့ၢ်လၢကစၢၢ်တဖျၢၣ်အံၤအဝါဟီဧါ, မ့မ့ၢ်လၢကစၢၢ်တဖျၢၣ်အံၤအဝါဒီး သဝီအိၣ်တဖျၢၣ်မ့ၢ်နီၤ, သဝီတဖျၢၣ်န့ၣ်ဟီဒီး အမံၤလၢသဝီသဲကဲမ့ၢ်နီၤ. ဒီး ပှၤတဒူၣ်အံၤ အိၣ်လၢအံၤကက့ၤလၢသဝီသဲကဲညါဒီး မ့ၢ်ဝဲလဲၣ် က့ၤကျဲတဘိအံၤ က့ၤဘၣ်က့ၤဧါ, တမ့ၢ်ကျဲ တမ့ၢ်တၢ်က့ၤအလီၢ်ဧါနီၤ လၢကစၢၢ်ကလိတၢ်လူၢ်တၢ်တြီၤ. အဝဲဆိကမိၣ်ဝဲကန့ၣ်ယါဒီး ဘၣ်သ့ၣ်သ့ၣ် အဝဲသ့ၣ်နၤအံၤသ့ၣ်ကဟဲ တတီတီသ့ၣ်နီၤ ကမၤတၢ်တမံၤမံၤ အဝဲတဆိကမိၣ်ထီထီၣ်လၢၤက့ဘၣ်. ဘၣ်ဆၣ်သနာ်က့ လၢသးဝံၤဒီး အသးစွဲတ့ၢ်ဝဲဒၣ် ပိာ်မုၣ်လၢအလီၢ်ခံကတၢၢ်တဂၤန့ၣ်မ့ၢ်နီၤ အတၢ်ဃၣ်ကွၢ်လီၤအီၤတဂၤန့ၣ်ယါဒီး မိၤစိဖါနံၣ်သိးန့ၣ် တုၤလၢမုၢ်ဝါထီၣ်ဘျီဒီး အဝဲလဲၤကွၢ်ဝဲဒၣ်အဒိးပာ်ဆဲးဃာ်ဝဲဒၣ်ဆီမံၤန့ၣ်ယါဒီးနီၤ. ပှၢ်ဆီမံၤဒုးဘၣ်နခၢၣ်ဒၢၣ်နၤဧၢနီၤ, ဘၣ်ညါန့ၣ် ဝံထီၣ်ဝဲဒၣ်တၢ်အိၣ်လွံၢ်ဘ့ၣ်ယဲၢ်ဘ့ၣ်, ဝံထီၣ်ဝဲဒၣ်ဆီမံၤလွံၢ်ဘ့ၣ်ယဲၢ်ဘ့ၣ်ဘျီဒ် က့ၤလီၤဘျီဒီး က့ၤဖီၣ်ပျိဃာ်ဝဲမ့ၢ်နီၤ, အတၢ်တပှဲၤထီၣ်ဒံးဘၣ်မ့ၢ်နီၤ. ဖီၣ်ပျိဃာ်ဝဲ ကၢဃာ်ဝဲယါဒီးနီၤ, က့ၤပာ်ဃာ်ဝဲဆိ, မၤကဒီး မုၢ်တချုးဃ့ၢ်လီၤဒံးဘၣ်န့ၣ် ဖါနံၣ်သိးဟဲထီၣ်ကဒီး, ဟဲခီဝဲဒၣ်ပျီဖးလဲၢ်ဘျီဒီး ဟဲထီၣ်ဝဲဒၣ်တၢ်လုၢ်ဒီး ဟဲကဒါအံၤဝဲဒၣ်လၢဟဲဒိးဆီမံၤလီၢ်န့ၣ်နီၤ. ဒိးဝဲဒၣ်လီၤ ဟးဃုဝဲဒၣ်တၢ်လီၢ်လၢအဃၣ်ဃၢၤ, ကွၢ်ဝဲဒၣ်လၢဆီမံၤဟဲလီၤသီသီ ဟဲဃုအီၣ်ဆၣ်မ့ၢ်နီၤ. ဘျီဒီး ဝၤပျီထီၣ်တၢ်မ့ၢ်နီၤ, အဝဲမၤဝဲဒၣ်ကၢ်သိးဒီး ဆီမံၤဟဲကမုာ်န့ၣ်မ့ၢ်, ဒိးကအဲၣ်ဃာ်ဝဲဒၣ်ဒီး တၢ်အီၣ်တၢ်အီလၢဆီမံၤအီၣ်ဝံၣ်န့ၣ်မ့ၢ်နီၤ, အဆၣ်သ့ၣ်န့ၣ် ဆဲးလီၤဃာ်ဝဲဒၣ်တခါတခါတခါဝံၤခဲလၢာ်ဘျီဒီး အဝဲက့ၤထီၣ် မံအိၣ်ခိးကဒီးတၢ်ဖဲ လၢဘ့ၣ်ဘၣ်အခီၣ်ထံးန့ၣ်မ့ၢ်နီၤ, လၢဘ့ၣ်ဘၣ်ဖးဒိၣ်တဘ့ၣ်အခီၣ်ထံးဖဲ သ့ၣ်အကၢလီၤဃာ်ဝဲဒၣ်စၢၤအလီၢ်န့ၣ်ယါဒီးနီၤ. အဝဲက့ၤအိၣ်ခိးတၢ်ဖဲန့ၣ်, အဝဲက့ၤအိၣ်ခိးတၢ်ဖဲန့ၣ်လီၤဒီး မုၢ်ဟါလီၤယဲၢ်ယီၤယဲၢ်ယီၤလံနီၤ. မုၢ်ဟါလီၤယဲၢ်ယီၤယဲၢ်ယီၤလီၤဒုန့ၣ် ပိာ်မုၣ်ကလုၢ်သီၣ်ထီၣ်လံနီၤ. အသီၣ်တၢ်တဘျီညါအံၤန့ၣ် တမ့ၢ်အကလုၢ်သီၣ်ခံဂၤသၢဂၤလၢၤဘၣ်. အကလုၢ်သီၣ်က့ၤတဂၤလီၤ. အကလုၢ်သီၣ်တၢ်ဟီဒုန့ၣ် လီၤဂာ်ဒ်သိးအအံၣ်အုထါမ့ၢ်နီၤ, အမၤထါမ့ၢ်နီၤ. ခီပညီန့ၣ် အမၤထါန့ၣ်ကယၤဒီး အအံၣ်အုထါန့ၣ်မ့ၢ် ဖါနံၣ်သိးန့ၣ်နီၤ တုၤလၢအဝဲနၢ်ဟူဝဲဒၣ် တၢ်အံၣ်အုထါသီၣ်ဘျီဒုန့ၣ် အဝဲကၠီၣ်ထံသးမ့ၢ်နီၤ, အဝဲကနၣ်ထံတၢ်, အဝဲဖၢထီၣ်ပၠးဒီးမိၢ်တခီခီဒီး အဝဲအိးထီၣ်ပၠးဒီးထံချီတခီခီန့ၣ်နီၤ တၢ်အံၣ်အုထါသီၣ်အံၤန့ၣ် သယုၢ်သညိဘၣ်အီၤညါ, အမဲာ်ချံဘံၣ်လီၤမါဘံၣ်ခွ့ဘံၣ်ခွ့နီၤ. ဘျီဒုန့ၣ် တၢ်ဟးသီၣ်မ့ၢ်နီၤ, အဟးသီၣ်လီၤ, အဟးသီၣ်တၢ်အံၤဘူးလီၤဘူးလီၤဘျီဒုန့ၣ် အံၣ်အုထါနာ်က့ၤသ့ၣ်န့ၣ် ဒ်ယံာ်ဒီးဒ်သီၣ်ဘူးထီၣ်ဒီး ဖါနံၣ်သိ မိၤစိဖါနံၣ်သိ ကၢၢ်လီၤစၢၤအိၣ်ခိးတၢ်အလီၢ်မ့ၢ်နီၤ. တုၤလၢအဝဲဟးက့ၤလီၤကျဲဖဲ မိၤစိဖါနံၣ်သိကပၤလီၤဒုဒီး, ဟါ, ဒိၣ်ခွါ, ကၢ်လီၤဟီလီၤ, မၤဒီးလံဧါနံၤညါအံၤ ဖဲမဟါန့ၢ်ပှဲၤဘ့ၣ်လီၤနၤန့ၣ် ကဲထီၣ်က့ၤဧါ. ဒီးခွါမုၣ်ဧၢ, ဖဲမဟါဒုန့ၢ်မုာ် ခံဘ့ၣ်သၢဘ့ၣ်ဖိယမုာ် လွံၢ်ဘ့ၣ်ယဲၢ်ဘ့ၣ်, အီ တအၢမုာ်ဒၣ်န့ၣ် ဃးဃ့ညါမုာ်. ဒီးခွါမုၣ်ဧၢ, ဒီးနီၤဒိၣ်ခွါ နၤအံၤနခုရၤလံ, နဒိးဆီမံၤန့ၢ်ဖဲမဟါလီၤဒီး ခဲအံၤနဟးက့ၤဒိးဒီးလံမုာ်. ခွါမုၣ်ဧၢ, တၢ်အံၤ ဘၣ်လုၢ်အီၣ်သးသမူဒီးတၢ်ဖံးတၢ်မၤဝဲအံၤလီၤဒုး, ဘၣ်မၤလီၤမး ဖဲပှၤမၢလီၤအိၣ်ခါန့ၣ်. အီ မ့ၢ်ဒ်န့ၣ် ခွါမုၣ်ဧၢ, နဟးက့ၤဖဲလဲၣ်တၢ်အံၤ နကလဲၤဖဲလဲၣ်. အီ ဒိၣ်ခွါဧၢ, လဲၤဃုအီၣ်တၢ်ဒိးဧါ, လဲၤဃုအီၣ်တၢ်ဒိးဝံၤကက့ၤမး. အီ ဒီးတဂၤလီၤဧါတနံၤညါအံၤ. တဂၤလီၤမုာ်ဒိၣ်ခွါ. ဒီးခွါမုၣ် နတၢ်အံၤ နဟးတဂၤဘူၣ်ရၤလံ, နသကိးသ့ၣ်တပၣ်လၢၤယၤ. ဘၣ်လၢၤဘၣ် အဝဲသ့ၣ်တချုးဘၣ်မး တနံၤညါအံၤန့ၣ်. ဒီးနတၢ်အံၤတဂၤလီၤ ကါအံၤ နတပျံၤတၢ်ယၤ လၢပှၢ်ဒိၣ်ပှၢ်ယီၤပူၤအံၤ. ပျံၤတၢ်ဝဲလဲၣ် ဒိၣ်ခွါဧၢ, ဒီးပသဝီအိၣ်ဖဲအံၤလီၤဒီး ပဃုအီၣ်ဃးအီၣ်တၢ် ပပာ်လၢဟံၣ်ခိၣ်ဟံၣ်ခံလဲၣ် တၢ်တခါ ဟံၣ်ခိၣ်ဟံၣ်ဃၢၤလီၤဒီး ပဟဲဃုအီၣ်တၢ်ဒီးမးမးလီၤ တၢ်ဒီးတၢ်လၣ်သ့ၣ် ပဃုအီၣ်ဃးအီၣ်တၢ်ဖဲအံၤမးမးလီၤ. မ့ၢ်ဧါ. လဲၤဟးသုကၠီ, နမ့ၢ်အဲၣ်ဒိးသ့ၣ်ညါန့ၣ် ပသဝီအိၣ်ဖဲအံၤလီၤန့ၣ် လဲၤဟးပၠးဝဲ. ဒီး တဂ့ၤကၠီဧၢ, နတၢ်န့ၣ်ခဲအီၤကိးမး နကလဲၤကွၢ်နဆဲးပာ်ဆီမံၤတမ့ၢ်ဧါ. နလဲၤဟးလၢပသဝီဘျီဒုဒီး နမံတီၢ်လိာ်နီတနၤဝံၤမး မုၢ်ဝါထီၣ်ဂီၤဂီၤသီသီဒီး နဟးက့ၤကွၢ်အံၤ နဆဲးပာ်နဆီမံၤန့ၣ် ချုးလီၤ. လဲၤဟးလိာ်ကွဲပၠးဝဲ. ခွါမုၣ်တဂၤ အတၢ်ကိးအီၤဒူရၤမးနီၤ, အတၢ်မၢအလဲၤဟးလၢသဝီမးနီၤ. ခီပညီန့ၣ် တမ့ၢ်လၢတၢ်ဒူဒုတမ့ၢ်အီၤမးနီၤ, ပကတဲယလဲၣ် အတၢ်ကိးဟးအီၤလဲၤလိာ်ယၤန့ၣ်မးနီၤ. ပှၤပိာ်မုၣ်ဘၣ်တနီၤနီၤဒု မ့ၢ်တိဒီးပှၤပိာ်ခွါဒု ဘၣ်သ့ၣ်သ့ၣ်လၢပှၢ်ပူၤ တခီတဂၤယါအံၤဒု တမ့ၢ်လၢအတဲတၢ်ကိးဟးဝဲသ့ၣ်တဘူၣ်ဘၣ်မးနီၤ. ဘၣ်ဆၣ်သနာ်က့ မ့မ့ၢ်လၢမိၤဆိဖါနံၣ်သိအီၤဒုန့ၣ် အဝဲသ့ၣ်ညါ အသ့ၣ်ညါဝဲဒၣ်လံမး တၢ်အံၤတမ့ၢ်တၢ်မုၢ်ဆ့ၣ်ဂီၤဟါဘၣ်မးနီၤ, တၢ်မၤသးသ့ၣ်တဖၣ်အံၤ လီၤတိၢ်လီၤဆီယၤဒီးနီၤ. အဝဲသ့ၣ်ညါဘၣ်ဆၣ်သနာ်က့န့ၣ် ပကတဲယလဲၣ် တၢ်လၢတၢ်အဲၣ်န့ၣ် အမဲာ်ချံတအိၣ်ဘၣ်မးနီၤ. တကးဒံးဘၣ်န့ၣ် တၢ်လၢတၢ်အဲၣ်မ့ၢ်ဟဲကဲထီၣ်လၢနသးပူၤလံန့ၣ် နတြီဒီးတၢ်တန့ၢ်နီတမံၤဘၣ်မးနီၤ. ခီဖျိလၢတၢ်အဲၣ်အဃိန့ၣ် ပှၤဘၣ်တနီၤနီၤမးန့ၣ် သံဘူၣ်ဒံးတမ့ၢ်ဧါနီၤ. အဃိသတးန့ၣ် တၢ်အဲၣ်အစိကမီၤနာ်က့သ့ၣ်န့ၣ် ဖးဒိၣ်ယဲမး. တကးဒံးဘၣ်န့ၣ် လၢတၢ်အဲၣ်အကျါန့ၣ် တၢ်အဲၣ်အဆိန့ၣ် တဲဝဲဒၣ် အစ့ၣ်ဒိၣ်မ့ၢ်ဒံး တၢ်အဲၣ်လၢဃၣ်ဃၢၤဒံးတမ့ၢ်ဧါ. အဃိသတးန့ၣ် မိၤဆိဖါနံၣ်သိနာ်က့သ့ၣ် တအဲၣ်ဘၣ်တၢ်နီတဘျီယဲၢ်နီၤ. တၢ်ပကတဲယလဲၣ် စးထီၣ်လၢဒိၣ်ထီၣ် လၢနီၢ်ဆံးခါတုၤလၢဒိၣ်ထီၣ်အံၤန့ၣ် လဲၤလၢပှၢ်ပူၤ ဃုခးအီၣ်ဒၣ် မၤသံဒၣ် ဟးက့ၤဆါအီၤ အတၢ်အိၣ်မူန့ၣ် လဲၤတရံးအသးဒ်န့ၣ် ကိးမုၢ်ဆ့ၣ်ဂီၤဟါလီၤမးနီၤ. အဃိသတးန့ၣ် ခီဖျိလၢအဝဲပၢလီၤအသးတန့ၢ်ဘၣ် သ့ၣ်ညါဝဲဒၣ်လံ တၢ်လီၤဆီမၤအသးမး တမ့ၢ်တၢ်ယိယိဘၣ်န့ၣ် ဘၣ်ဆၣ်သနာ်က့ ခွါမုၣ်တဂၤန့ၣ် အတၢ်ကိးလဲၤလိာ်ဘျီဒုဒီး နီၤ ခွါမုၣ်နီၤ လဲၤဒီးလဲၤယၤဒီး အတယံာ်ဘၣ် ကၠီအိၣ်ဖဲတၢ်မဲာ်ညါလီၤမး နဲၣ်ဃီၤဝဲဒၣ်လၢ လ့ဖးဒိၣ်တဖျၢၣ်လၢတၢ်တြိပူၤန့ၣ် ထံလီၤဆူသီၣ်ညါဟိဟိဟိမးနီၤ. အဝဲပျးထီၣ်ဝဲဒၣ် ခွါမုၣ်တဂၤအခံန့ၣ်နီၤ. ခွါမုၣ်တဂၤက့ၤလၢကျဲန့ၣ် မ့ၢ်ထံၣ်တၢ်ဒိးခိၣ်ကၠီဖိဒီး ကွၢ်ဝဲမ့ၢ်ဘၣ်သးအီၣ်ဒီး ဘီးကၣ်ဝဲကျီနီၤ ဆွံလီၤဝဲဒၣ်လၢကုပူၤန့ၣ် အဝဲသ့ၣ်က့ၤက့ၤက့ၤ ကအိၣ်ဝဲဒၣ်တကၠိၢ်ဖိဘျီဒုန့ၣ် အခွါမုၣ်တဂၤလၢအတၢ်က့ၤကိးတဂၤအံၤန့ၣ်နီၤ တုၤဝဲဒၣ်လၢတၢ်လီၢ်လီၤပျီတတီၤဘျီ လၢနကွၢ်ကၠိတၢ်မုာ်တတီၤဘျီဒုန့ၣ် အဝဲဂဲၤဆၢထၢၣ်လီၤဒုန့ၣ် အဝဲနဲၣ်ဃီၤဝဲဒၣ်ဒီးအစု န့ၣ်မးဒိၣ်ခွါ တၢ်တဖျၢၣ်န့ၣ် ပသဝီလီၤထံၣ်ဧါ. မ့မ့ၢ်လၢမိၤဆိဖါနံၣ်သိအီၤဒုကွၢ်လီၤဝဲဒၣ် အီၤမ့ၢ်က့ဒီးနီၤ သဝီဖးဒိၣ်တဖျၢၣ်ဖိညါက့ဒီး သဝီတဖျၢၣ်အံၤမုာ်မးနီၤ ကွၢ်လီၤကၠိဝဲဒၣ်န့ၣ် ဟံၣ်သ့ၣ်တဖၣ်န့ၣ် ရဲၣ်လီၤသးညါန့ၣ် တဖျၢၣ်တဖျၢၣ်မးနီၤ တဖျၢၣ်နၤအံၤအိၣ်ဒီးအဘၢၣ်စၢၤနၤအံၤသ့ၣ်န့ၣ် သဝီတဖျၢၣ်အံၤကွၢ်ကၠိဝဲဒၣ်လၢအယံၤန့ၣ် ဟံၣ်ဖိသ့ၣ်တဖၣ် တၢ်ရဲၣ်လီၤသးဂ့ၤမးနီၤ ဟံၣ်သ့ၣ်တဖၣ်အံၤဘၣ်တၢ်တ့ထီၣ်ဒီးဝၣ်ကျုၢ်သ့ၣ်နၤသ့ၣ်ယါဒီးနီၤ တၢ်သးတ့ထီၣ်ဝဲဒၣ်ဟံၣ်န့ၣ် တကံဒံတကံဒံဖိယါဒီးနီၤ ကွၢ်ကၠိဝဲဒၣ်လၢအယံၤန့ၣ် ဖျါဃံဖျါလၤပတဲ ဖျါမုာ်ခုၣ်ဘၣ်အီၤဒိၣ်မးယါဒီးနီၤ ကဲခွါဧၢ လဲၤနီတကၠိၢ်ဖိဒီးဒုတုၤလီၤအံၤ ဘၣ်စံၣ်လီၤဖဲကျဲတဘိအံၤမးနီၤ. ဖဲန့ၣ်ပိာ်မုၣ်ဖိတဂၤန့ၣ် အတၢ်စံၣ်လီၤဂာ်အီၤလၢကျဲတဘိအံၤလီၤဂာ် ဒ်သိးဃီသွါယံမးနီၤ တၢ်မ့ၢ်သးကဲဒၣ်လၢလ့ကပၤမးနီၤ ဒ်သိးအိၣ်ဝဲဒၣ်ဒီးဃီသွါတသွါတသွါယံ တၢ်မ့ၢ်သးတမ့ၢ်ဃီသွါဘၣ်မး တၢ်မ့ၢ်သးလီၤဂာ်ဒ်သိးဃီသွါန့ၣ်ဧါနီၤ. ပိာ်မုၣ်ဖိတဂၤစံၣ်လီၤဝဲဒၣ် တခါတခါဒီး အဝဲစံၣ်လီၤပိာ်ဝဲဒၣ်ပိာ်မုၣ်ဖိတဂၤအံၤဖဲလ့ကပၤန့ၣ်နီၤ. စံၣ်လီၤတုၤလီၤဝဲဒၣ်ဘျီဒုန့ၣ် ထံၣ်ဝဲဒၣ်လၢထံလီၤဆူလီၤဆူသီၣ်ညါဟိဟိဟိမးနီၤ. လီၤဒုန့ၣ်ဖဲန့ၣ် ပိာ်မုၣ်ဖိတဂၤအံၤ ပျၢ်မဲာ်ပျၢ်နါယါဒီး ပျၢ်မဲာ်ပျၢ်နါသ့ၣ်နၤသ့ၣ်ဝံၤလီၤဒု အံၤမးတဲဝဲဒၣ် ကၠီဧၢ, အံၤမးဒိၣ်ခွါဧၢနီၤ, ထံဝဲအံၤန့ၣ် အအိၣ်လၢ အဝဲလဲၤယွၤတရံးကဒါအံၤလၢပသဝီတကပၤမး, ပဘျၢအီၣ်ဘျၢအီထံ ပသူအီၣ်သူအီထံန့ၣ် အကဲဒၣ်ထံလ့ထံတခါအံၤလီၤမး. ယၤဒီး မိၤဆိဖါနံၣ်သိန့ၣ် ပျၢ်ထီၣ်ဝဲဒၣ် အဒိၣ်ခွါခွါမုၣ်တဂၤအခံန့ၣ် တယံာ်တမီၢ်ဘျီဒီး အဝဲသ့ၣ်ဝးလီၤလၢသဝီပူၤနီၤ, ဟံၣ်သ့ၣ်တဖၣ်အံၤမုာ်မးနီၤ, ပှၤကူပှၤကညီ ဖိဒံဖိသၣ်သ့ၣ်လိာ်ကွဲမးနီၤ, ဒီးပှၤသူၣ်က့သးပှၢ်သ့ၣ်န့ၣ် လၢအဆ့ၣ်နီၤလၢဟံၣ်ဖီလာ်လၢအဘျၣ်ဆါတနီၤဘျၣ်ဆါမ့ၢ်နီၤ, လၢအယီၢ်ဘုတနီၤယီၢ်ဘု, ပှၤလၢ ပကတဲယၤလဲၣ်, မ့မ့ၢ်လၢအမုၢ်လံၤမုၢ်ပှၢ်သ့ၣ်တဖၣ်န့ၣ် မ့ၢ်အဃးဘုဧါမ့ၢ်နီၤ. မုာ်ဒိၣ်မးသဝီဖိတဖျၢၣ်အံၤ, အဝဲလဲၤဝဲဒၣ်လၢ တၢ်နၢထံးတတီၤလီၤဒုန့ၣ်, တၢ်အိၣ်မုၣ်ဖိတဂၤတဲဒၣ် တၢ်တဖျၢၣ်အံၤယဟံၣ်လီၤမး ဒိၣ်ခွါ, မ့မ့ၢ်လၢန့ၣ်တဖျၢၣ်အီၤဒုန့ၣ် ယသကိးမုၣ်ခံဂၤန့ၣ် အဟံၣ်မး, အဝဲသ့ၣ်ဒီပုၢ်ဝဲၢ်မး, အအိၣ်ဖဲဟံၣ်တၢ်ဖျၢၣ်န့ၣ်လီၤ. တနံၤညါအီၤဒု အဝဲသ့ၣ်တချုးဘၣ်, အဝဲသ့ၣ်လဲၤလၢစ့ပူၤမး, လဲၤလၢဃုာ်ပူၤယါဒီးနီၤ. အယါဒီး အဝဲလဲၤထီၣ်လၢဟံၣ်ပူၤဘျီဒုန့ၣ် တၢ်အိၣ်မုၣ်ဖိန့ၣ် ပာ်လီၤန့ၢ်အီၤဒီးတဘျုးတဒီဖိနီၤ, ဒီးထံချီဖိမနုၤဖိ ကကနးနးနီၤ. ဖါနံၣ်သိအီၤဒုန့ၣ် ကဲထီၣ်တၢ်လီၤတိၢ်လီၤဆီ တၢ်လီၤကမၢကမၣ်လၢအဂီၢ်ဖးဒိၣ်ညါယါဒီးနီၤ. လၢအတၢ်အိၣ်မူတစိၤပူၤအံၤန့ၣ် ပကတဲဒ်လဲၣ် သဝီအိၣ်ဖဲတဖျၢၣ်ဒု ဝဲတထံၣ်ပူၤဘၣ်နီတဘျီဘၣ်. ဘၣ်ဆၣ်သနာ်က့ ဒ်အမ့ၢ်မိၤဆိဖးဒိၣ်တဂၤအသိးဒု အဝဲသ့ၣ်ညါဝဲဒၣ်မ့ၢ်နီၤ, တၢ်အံၤကဘၣ်မ့ၢ် ပှၤသူခိၣ်ဖိဧါ, sorry ပှၤတဒၢဖိဧါမ့ၢ်နီၤ, ပှၤသူပှၤပိၤသ့ၣ်ဧါမ့ၢ်နီၤ, ကဘၣ်မ့ၢ်တခါခါယါဒီး အဝဲအီၣ်ဝဲဒၣ်ထံချီသ့ၣ်နၤသ့ၣ် တၢ်ဝံၣ်မး လၢဖးဃံဖိမနုၤဖိသ့ၣ် ကနးက့ၤနၤနီၤ, မၤဝဲဒၣ် ဘျီဒုန့ၣ် ပာ်လီၤဝဲဒၣ် ခွါဧၢ, ယထံၣ်လၢနအီမီၤအဃိသတး နအီၣ်ပၠးဝဲညါသိးတခါအံၤမ့ၢ်နီၤ, မီၤကွံလၢ်တခါအံၤ မ့ၢ်အဃဲက့ၤဧါ. ဝါ, မိၤဆိဖါနံၣ်သိန့ၣ် ထူထီၣ်ဝဲဒၣ် ညါသိးမီၤကွံလၢ်တထူမ့ၢ်နီၤ, အီထီၣ်ဝဲဒၣ်ပှၢ်ဃဲဂ့ၤမ့ၢ်နီၤ, ဝံၣ်မး တဲဝဲဒၣ်, မ့ၢ်ဝံၣ်ဒ်လဲၣ်ဒု တဲတဘၣ်အီၤမ့ၢ်နီၤ, ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်နီၤ, လၢမိၤဆိဖါနံၣ်သိအဂီၢ်ဒီး ဝဲအီၣ်ညီနုၢ်ဝဲဒၣ်မီၤကွံလၢ်ယၤန့ၣ်ဒု ကဒွးဝဲကဘၣ်ယါဒီးနီၤ. တဲဒၣ် ညါသိးခါအံၤ ဃဲလီၤဆီနၤနီၤ, ဖၢထီၣ်တထံၣ်ဃီန့ၣ် တုၤလီၤမုာ်နီၢ်နီၤ တဲဝဲဒၣ်, ဘၣ်နီၤဘၣ်နၤဂ့ၤမးနီၤ. အတဲသကိးဒီးအခွါမုၣ်သ့ၣ်ညါဒီးနီၤ, မ့မ့ၢ် ပိာ်မုၣ်ဖိတဂၤဟီဒု အတၢ်ကိးလၢဒိၣ်ခွါ, ပှၤလၢညါန့ၣ် အမ့ၢ်တိလိာ်သးန့ၣ် ကိးလိာ်သးကန့ၣ်လီၤန့ၣ်နီၤ, ဝဲဒိၣ်ခွါ, ခွါမုၣ်, ကန့ၣ်မ့ၢ်နီၤ. အဝဲသ့ၣ်တဲသကိးတၢ်နီၤ, မ့မ့ၢ်လၢမိၤဆိဖါနံၣ်သိဒုဒီး တဲလီၤဂ့ၢ်ယါဒီးနီၤ, တဲလီၤဝဲဒၣ်ခဲအံၤဒု သးအိၣ်ဂ့ၤဒီးသးမိၢ်ခံဂၤလီၤ. ဒီးသးတံၤဒုအိၣ်ဒံးမ့ၢ်နီၤ, သးတံၤအီၤဒုဒီးအိၣ်ဒီးအဖိမါလီၤဆီယ့ၤ. ဒီးမ့မ့ၢ်လၢသးဖု သးနီၢ်ဆံးခါန့ၣ် သးဟးဃုခးအီၣ်ဒၣ်ဒီးသးဖုမး သးတံၤသ့ၣ်မး, ခဲအံၤသးဖုဒီးသံသဒၣ်သးလံယါဒီးနီၤ, တဲလီၤဝဲဒၣ်တဆီတဆီယါဒီး တဲပၠးဝဲဒၣ်ဒီး အအ့ၣ်ဆါဘၣ်သးလၢ နံၣ်သိကျိာ်ယ့ၤဒုတပၣ်ဘၣ်မ့ၢ်နီၤ. မ့ၢ်ဘျီဒုန့ၣ် မ့မ့ၢ်လၢပိာ်မုၣ်ဖိ ကိးဝဲဒၣ်လၢခွါမုၣ်တဂၤအံၤနၤအံၤသ့ၣ်န့ၣ် အတၢ်တဲပၠးအီၤယ့ၤနီၤ, သးဒုသးဒိၣ်ထီၣ်ဖဲသဝီပှံၤလီၤမး, ဝဲဒၣ်ဒုပလဲၤတတုၤက့ၤတတုၤနီတကၠိၢ်ဘၣ်. ပစးထီၣ်လၢယဒိၣ်ထီၣ်န့ၣ် ယမိၢ်ယပၢ် ဖံးအီၣ်မၤအီၣ်ကျိာ်ဖဲဖဲအံၤလီၤယါဒီးနီၤ, ပဒိၣ်ထီၣ်ဖံးစၢၤပမၤစၢၤပမိၢ်ပၢ်တၢ်ဖဲအံၤဒီး ပဒိၣ်ထီၣ်ဖဲဖဲအံၤလီၤမးနီၤ. တၢ်ဃၣ်ဃၢၤဒုတအိၣ်နီတမံၤဘၣ်ယါဒီးနီၤ, လီၤတိၢ်လီၤဆီဒုတအိၣ်ဘၣ်. အဝဲသ့ၣ်အိၣ်ဖျဲၣ်လီၤဖဲန့ၣ်ဒီး ဒိၣ်ထီၣ်ဖဲန့ၣ်ဒီး ဖံးအီၣ်မၤအီၣ်ဖဲဖဲန့ၣ်လီၤနီၤ. အဝဲသ့ၣ်တဲသကိးတၢ်အံၤန့ၣ် တၢ်ခံးလီၤလံ. ဘျီဒု မိၤဆိဖါနံၣ်သိန့ၣ် ကွၢ်ထီၣ်ဝဲဒၣ်မုၢ်မဲာ်တစဲးဝဲယါဒီးနီၤ, မုၢ်ဒုတၢ်ခံးလီၤလံမးနီၤ, ကွၢ်ဝဲဒၣ်တၢ်ခိၣ်တၢ်ဃၢၤဘျီ တဲဝဲဒၣ်လၢ ခွါမုၣ်ဧၢ, သးကဘၣ်က့ၤလီၤမး. ဒီးဒိၣ်ခွါ က့ၤဝဲလၢခဲအီၤကီးမး. သးကဘၣ်က့ၤတဟါညါအံၤလီၤ, လၢခံမး ယကဟဲဟးဒၣ်ဝဲမးနီၤ. ဒီးဒိၣ်ခွါနက့ၤအစ့ၢ်ကပျ့ၤယၤမးနီၤ, မုၢ်နၤတၢ်ခံးလံဒီး တဘၣ်နီတမံၤဘၣ်, ယက့ၤအစ့ၢ်ပျ့ၤလီၤ. အဝဲသ့ၣ်လၢညါခါန့ၣ် သူဝဲဒၣ်စိလဲမးနီၤ, ဒွဲၣ်ကပီၤထီၣ်မ့ၣ်အူလၢသ့ၣ်ကုာ်လိၤဘျီဒုန့ၣ် ဒွဲၣ်ထီၣ်ဝဲဒၣ်စိလဲန့ၣ် ဟးဝဲဒၣ်တုၤဖးယံၤနီၤ. မ့ၢ်ကန့ၣ် ကယါဒီးနီၤ, ဒိၣ်ခွါမုၣ်တဂၤအံၤ အတၢ်အခွါမုၣ်တဂၤအံၤ ဟံးန့ၢ်အီၤစိလဲယါဒီးနီၤ, ဒွဲၣ်ကပီၤန့ၢ်အီၤမ့ၣ်အူဘျီအံၤ က့ၤကၠီစိလဲမး. မိၤဆိဖါနံၣ်သိန့ၣ် ဟံးန့ၢ်ဝဲဒၣ်စိလဲမ့ၣ်အူတခါအံၤလီၤဒုဒီး တဲဝဲဒၣ်တၢ်ဘျုးဖးဒိၣ်နီၤ ခွါမုၣ်နီၤ, ကက့ၤပာ်စၢၤလီၤ, ကထံၣ်လိာ်သးလၢခံတဘျီယါဒီးနီၤ. ဒိၣ်ခွါဟဲဟးနီၤ, နမ့ၢ်ဟဲဒုးအီၣ်ဆီမံၤတဘျီတခီၣ်ဒီး ဘၣ်ကျဲဒီးဘိလီၤဒီး ဟဲဟးလိာ်ကွဲက့ၤနီၤ. မ့မ့ၢ်ဒီးအမိၢ်ပၢ် ပိာ်မုၣ်အမိၢ်ပၢ်န့ၣ်ဟီဒု အိၣ်လၢဟံၣ်ဖီလာ်မးနီၤ, အဝဲသ့ၣ်ဆ့ၣ်နီၤဝဲဒၣ်လၢတၢ်ဆ့ၣ်နီၤလီၢ်န့ၣ်, တၢ်ဖိဒိၣ် နကက့ၤလီၤဧါ, မ့ၢ်တံၤဒီးမုၢ်ဂၤ ကက့ၤပာ်စၢၤလီၤနီၤ, ကဟဲဟးအံၤလၢခံမး တၢ်ဘျုးဖးဒိၣ်လီၤ. မ့မ့ၢ်လၢတံၤဒီးမုၢ်ဂၤဟီဒု အဝဲသ့ၣ်အိၣ်လၢတၢ်ဖီလာ်လီၤဒု အီၣ်ပၠးဒီးတဘျုးခီခီ ဖၢပၠးဒီးမီၤတခီခီဒီး တဲ နိးစဲးဝဲဒၣ် မိၤဆိဖါနံၣ်သိယါဒီး ဖါနံၣ်သိဟီဒု တဲဆၢက့ၤနိးစဲးဆၢက့ၤဘျီ အဝဲလ့ထီၣ်အကျဲလီၤဒုဒီးက့ၤ, အဝဲက့ၤထီၣ်ဝဲဒ်သိးဒီးပိာ်မုၣ်ဖိတဂၤအံၤ အတၢ်ဟဲ ဟဲက့ၤဂုၤအီၤန့ၣ်မ့ၢ်နီၤ. အဝဲဟဲက့ၤပိာ်ထီၣ်ဝဲဒၣ်ကျဲလီၤဒီး ဟဲက့ၤတုၤဝဲဒၣ်လၢ အကစၢ်စၢလီၤပာ်စၢၤအလီၢ်အလီၢ်မံန့ၣ်မ့ၢ်နီၤ. တုၤလၢမုၢ်ဝါထီၣ်ဘျီဒုန့ၣ် အဝဲလဲၤကွၢ်ကဒီးဝဲဒၣ် ဆဲးပာ်ဆီမံၤဒူၣ်န့ၣ်မ့ၢ် အတၢ်န့ၢ်ကဒီးလွံၢ်ဘ့ၣ်ယဲၢ်ဘ့ၣ်မ့ၢ်နီၤ, တတပျးန့ၢ်အီၤနီတဘျီယဲၢ်ဘၣ်. ဒ်သိးဒီးအဝဲအၢၣ်လီၤဝဲဒၣ် အဝဲကဃုဝဲဒၣ်တုၤလၢန့ၣ်မ့ၢ်နီၤ, အတၢ်ပှဲၤထီၣ်ဘျီဒုဒီး ဆါန့ၢ်ဝဲဒၣ်ပှၤလၢမၢလီၤပာ်အီၤတဂၤန့ၣ် ဘျီဒုန့ၣ် အဝဲက့ၤတဲပၠးအမိၢ်မ့ၢ်နီၤ, တဲဒၣ်အမိၢ်ဧၢ, သးလဲၤဒီးဆီမံၤန့ၣ် သးထံၣ်လၢ တတၢတနံၤန့ၣ် သးထံၣ်လၢပှၤပိာ်မုၣ်သၢဂၤ အတၢ်ဒိၣ်တၢ်ဂ့ၤမး. ဘျီဒုန့ၣ် တဲဒၣ်အတၢ်သဝီအိၣ်ဖဲဖဲ အနဲၣ်ပၠးယၤဖဲ ထံလီၤဆူ ဖဲလ့ဖးဒိၣ်တကပၤန့ၣ်လီၤ. ဘျီဒုန့ၣ် တနံၤညါအံၤဟီဒုန့ၣ် အမိၢ် ဖဲမနၤန့ၣ်မ့ၢ် သးလဲၤဒုးအီၣ်က့ၤ တၢ်လၢလၢခံတနံၤန့ၣ် အတၢ်လဲၤကိးဟးသးလၢအသဝီဒီး ယဆိကမိၣ်သးမ့ၢ်လၢ ဖးယံၤဖးတ ကမ့ၢ်လၢကစၢၢ်ချၢတကပၤဧါဒီး တမ့ၢ်ဒီးမိၢ် ဖဲထံလီၤဆူလီၤသီၣ်တလိၣ်န့ၣ်လီၤ. ဖဲယလဲၤဃုခးအီၣ်တၢ်ညီနုၢ်အလီၢ်တပဲၢ်ပၢ်န့ၣ်လီၤ. လဲၤဒီးတယံၤယံၤဘၣ် ကဘၣ်တဖၢမီၤဖိယဲၢ်လီၤ. အိၣ်ဒီးဒူသဝီကနၣ်မိၢ် က့ၤကိးဟးယၤကနၣ်. ဘျီဒုန့ၣ် ယဟးက့ၤန့ၣ် ဟ့ၣ်ပၠးယၤဒီး စိလၢမ့ၣ်အူဒံး, မ့ၢ်ဘျီဒုန့ၣ် ဒုးအီၣ်ပၠးယၤဒီး မီၤကွံလၢ် မၢယထူအီၣ်မီၤကွံလၢ်မး, အ့ အညါသိးန့ၣ်ဝံၣ်ညါမိၢ်ဧၢ, အံၤယဟးက့ၤကၠီၤပၠးတစဲးဖိဒံး. ဘျီဒုန့ၣ် အဝဲဒုးအီၣ်ကွၢ် ဒုးအီၣ်ဝဲဒၣ်အမိၢ်သးပှၢ်န့ၣ်ယါဒီးနီၤ, အမိၢ်နၤအံၤသ့ၣ်အီၣ်မီၤကွံလၢ်သ့ၣ်ညါတၢ်လီၤယါနီၤ, ပှၤလၢအိၣ်လၢသဝီပူၤဒုး အါတက့ၢ် အီမီၤအီမီၤကျိမးနီၤ. အမိၢ်န့ၣ်ဖၢထီၣ်ကွၢ်ဝဲဒၣ်အၢနီၤ တၢ်ညါသိးဃဲကနၣ်ဒီး အမိၢ်တဲအီၤတၢ်န့ၣ် ဖိခွါဧၢ, တၢ်န့ၣ် မ့မ့ၢ်ပှၤခူပှၤကညီက့ၤဧါ. မ့ၢ်ပှၤခူပှၤကညီဧါ တမ့ၢ်ဧါဒုး တဲတဘၣ်ဘၣ်မိၢ်, ဘၣ်သ့ၣ်သ့ၣ်ကမ့ၢ်ကြီ ပှၤတဒၢဖိဧါသ့ၣ် ကဘၣ်မ့ၢ်ကြီ ပှၤသူပှၤပိာ်သ့ၣ်ဧါ တဲတဘၣ်ဘၣ်မိၢ်. ပှၤတဒူၣ်န့ၣ် အဒိၣ်တၢ်ဂ့ၤဒိၣ်တၢ်ဝါရၤမး, အမိၢ်ဒီးအပၢ်သ့ၣ်မးန့ၣ် ယကွၢ်န့ၣ် တဖျါပှၢ်ထဲန့ၣ်ညါဘၣ်. အဒိၣ်တၢ်အိၣ်ဒၣ်န့ၣ် ဖျါကဆှဲကဆှီပှၤတဒူၣ်န့ၣ် ဖိခွါဧၢ, ဘၣ်သ့ၣ်သ့ၣ်တၢ်န့ၣ် ကမ့ၢ်ဘၣ်ဖုးပှၤသဒၢဖိဧါ, မ့တမ့ၢ်ဘၣ် မ့တမ့ၢ်ဘၣ်ဟီဒုန့ၣ် ကမ့ၢ်ဘၣ်ဖုးပှၤလၢပျုၤတကပၤဟီဧါ, မ့တမ့ၢ်ဘၣ်ဟီဒုန့ၣ် မ့ၢ်ကဲပှၤသူပှၤပိာ်ဒုဂ့ၤမး ဖိခွါ, မ့မ့ၢ်ဘၣ်ဖုးပှၤလၢပျုၤတကပၤဒု လီၤပျံၤက့ၤ လီၤဘၣ်ယိၣ်က့ၤမးနီၤ, အမိၢ်န့ၣ်တဲအီၤ. မ့ၢ်လၢမုဆိုးဖါနံၣ်သိဒုတဲဝဲဒၣ် သးတယာ်ဘၣ်လဲၣ်မိၢ်, သးအီၣ်ဘၣ်လီၤယၤဒီးနီၤ, အမိၢ်မ့ၢ်တဲအီၤတမီၢ်န့ၣ်မး. တၢ်တနၤန့ၣ် မုဆိုးဖါနံၣ်သိန့ၣ် အဝဲတလဲၤထီၣ်ဒုးအီၣ်ဆီမံၤလၢၤဘၣ်န့ၣ်နီၤ, အဝဲဒုးဝဲဒၣ်ဆီမံၤပှဲၤထီၣ်လံအဃိန့ၣ် ဆါဝဲဒၣ်အီၤဒီးဝံၤလံမးနီၤ. အဝဲမံလၢအဟံၣ်န့ၣ် အဝဲတလဲၤအီၣ်နီၢ်ကၠိလၢၤဘၣ်ဘျီဒုဒီးမံဝဲန့ၣ်, မံဘျီဒု ပှၤဟဲလီၤနၤနီၤ ဒီးကု ပှၤဝံဒီးကုမနုၤဒီးတၢ်ဒိးတၢ်လၣ်ဘျီဒုန့ၣ် ပာ်ဒီးပှၤပိာ်ခွါဖိတဂၤခံဂၤယံၤ, အတၢ်ဟဲဒၣ်န့ၣ် ဟဲလၢမုၢ်နၤခီ ပှၤဖီမုၢ်တကွၢ်မုၢ်နီၤ တဲဝဲဒၣ်, ဟဲကိးဝဲဒၣ် ဝ့ၢ်ဒိၣ်ခွါ, ဝ့ၢ်ဒိၣ်ခွါ, အိ sorry နီၤ ယသးပ့ၤနီၣ်တဲပၠးနသုလၢ အဝဲသ့ၣ်မဲာ်ဆဲးလီၤသးအမံၤဝံၤလံမးနီၤ, မ့မ့ၢ်လၢ မုဆိုးဖါနံၣ်သိဒု တဲပၠးလီၤအမံၤလၢယမံၤလၢဖါနံၣ်သိယါဒီးနီၤ ဖဲအဝဲသ့ၣ်လဲၤဟးလၢသဝီခါန့ၣ်မးနီၤ, မ့မ့ၢ်လၢအခွါမုၣ်အီၤဒုန့ၣ် အကိးလီၤမံၤလၢ နီၢ်ဖီစုမးနီၤ. အဃိသတးန့ၣ် နီၢ်ဖီစုန့ၣ် အသ့ၣ်ညါဝဲဒၣ် မုဆိုးဖါနံၣ်သိအမံၤယါဒီးနီၤ တၢ်တဲပၠးအီၤ အဝဲသ့ၣ်မဲာ်ဆဲးလီၤသးမံၤဝံၤလံမးနီၤ. အဃိန့ၣ်လၢပှၤဖီမုၢ်တကွၢ်မုၢ်န့ၣ် တၢ်ဟဲကိးလၢ ဝ့ၢ်ဒိၣ်ခွါ, ဝ့ၢ်ဒိၣ်ခွါဖါနံၣ်သိ, ဒိၣ်ခွါနံၣ်သိ ယါန့ၣ်ယါဒီးနီၤ. ဘျီဒုဒီး မုဆိုးဖါနံၣ်သိန့ၣ် အၢနီၤ မ့ၢ်မတဂၤဟဲကိးယဲၢ်ယၤလဲၣ် မုၢ်နၤတၢ်က့ၤဒီး ဘျီဒု ပကတဲယါလဲၣ် မုဆိုးဖါနံၣ်သိအဟံၣ်န့ၣ်အီၤဒုန့ၣ် အိၣ်လၢသဝီနၢၣ်ထံးတတီၤယဲၢ်မးနီၤ. တၢ်လၢမုဆိုးယါန့ၣ် အဝဲတမၤလၢသဝီပူၤက့ဘၣ်မးနီၤ, အဝဲအိၣ်ယံၤဒီးသဝီတစဲးဖိလၢတၢ်နၢၣ်ထံးန့ၣ်မးနီၤ, လၢတၢ်ကဒၢတစဲးဖိယါဒီး အဝဲသ့ၣ်သူၣ်အီၣ်ဖျးအီၣ်ပၠးတၢ်မးဖဲန့ၣ်. တၢ်ဟဲဘျီဒုဒီး မုဆိုးဖါနံၣ်သိဟးဒီး တဲအမိၢ်လၢ မိၢ်ဧၢ, ပှၤတမှံၤဟဲမုၢ် ပှၤတမှံၤဟဲ, အမိၢ်အီၤဒုတဲအီၤလၢ ဖိခွါဧၢ, ပှၤဖီမုၢ်တကွၢ်မုၢ်မ့ၢ် ပှၤတမှံၤကအိၣ်ကဟဲဒီးဖဲလဲၣ်. အတမ့ၢ်ဘၣ် မိၢ်အနီၢ်ကီၢ်လီၤဧဲနီၤ. အမိၢ်အီၤဒုဆိကမိၣ်ဝဲဒၣ်လၢ တၢ်ဖိခွါအံၤဒု လဲၤထံၣ်ဒီးလၢသဝီတဖျၢၣ်တၢ်အံၤဒု မ့ၢ်ကလဲၤဟီလဲၣ်မးနီၤ. အဒုဒီး အမိၢ်အကွၢ်ဝဲဒၣ်အမိၢ်ဒီးသးပှၢ်လံလီၤဒု အဝဲတတဲလၢၤဘၣ်မးနီၤ. အဝဲဂဲၤဆၢထၢၣ်လီၤဒုဒီး အဝဲထံၣ်ဝဲဒၣ်ဒီးခွါမုၣ်ဒူၣ်န့ၣ် သၢဂၤန့ၣ်မးနီၤ, လၢအကွၢ်ဝဲဒၣ်ဂ့ၤတဂၤနၤအံၤသ့ၣ်န့ၣ် တၢ်ပာ်ယဲၢ်မးနီၤ, နီၢ်ဖီစုန့ၣ်မးနီၤ. နီၢ်ဖီစု, နီၢ်ဖီစုယၤဒီးနီၤ. ဘျီဒုဒီး ဟဲထီၣ်လၢဟံၣ်ပူၤဃီပူၤယၤဒီးနီၤ, တူၢ်လိာ်ဝဲဒၣ်လၢသၣ်လၣ်ပူၤဘျီဒုဒီး ကရီကဒါ မၤကဲလီၤမ့ၣ်အူဖီထီၣ်မ့ၤဖီထီၣ်ထံ, ဒီးခွါမုၣ်တၢ်အံၤမၤဒ်လဲၣ်ဟီလီၤ, သုတၢ်အံၤလၢမုၢ်နၤတၢ်ခံးအီၤ, ဒီးလၢကုပူၤန့ၣ် အိၣ်ဒီး အိၣ်ပၠးဒီးတၢ်ဒိးတၢ်လၣ်, ဒီးအိၣ်ပၠးဒီးဝၣ်ဘျီသ့ၣ်မးနီၤ. ပိာ်မုၣ်ဖိခံဂၤသၢဂၤဒီး ပိာ်ခွါဖိခံဂၤသၢဂၤအံၤန့ၣ် အဝဲသ့ၣ်ဝံဝဲဒၣ်လၢကုပူၤန့ၣ်ဒီး ဝၣ်ဘျီသ့ၣ်ဒီးတၢ်ဒိးတၢ်လၣ်သ့ၣ်န့ၣ်ဧါနီၤ. တဲဝဲဒၣ်, တဲက့ၤဝဲဒၣ်မိၤဆိဖါနံၣ်သိလၢ တနံၤညါအံၤန့ၣ် အကဲဝဲဒၣ် ပမၤသ့ၣ်နီၣ်ထီၣ်က့ၤပဖုပဖံလၢအလဲၤပူၤကွံာ်ပှၤသ့ၣ်တဖၣ်န့ၣ်မး, တဘျီလၢ်လၢ်လၢပမ့ၢ်မၤအံၤတၢ်သ့ၣ်နီၣ်န့ၣ် ပဃိအီၣ်ပလိၤအီၣ်ဝၣ်ဘျီမး, ဘျီဒုန့ၣ် ပဟးဆှၢန့ၢ်လိာ်သးလၢဟံၣ်လၢန့ၣ်ဖျၢၣ်လၢအံၤဖျၢၣ် ပဟးဒုးအီၣ်လိာ်သးဝၣ်ဘျီမး. အဃိသတးန့ၣ် နီၣ်ဘၣ်လၢနၤဒီးဒိၣ်ခွါ, အဃိသတးန့ၣ် ဟဲဆှၢဒုးအီၣ်နၤဝၣ်ဘျီ, ဘျီဒုဒီးဟဲဒီးဘၣ်တီၤဒီး ဟဲဒ့လိာ်တၢ်ဒိးလၢကျဲဒီး ဟဲကၠီၤဒုးအီၣ်လိာ်နၤမး, ဟဲဒုးအီၣ် ဟဲဟ့ၣ်လီၤအီၣ်နၤမး. အါနၢ်ဝဲနၤတၢ်ဒုနီၤ, လၢမုၢ်နၤတၢ်ခံးဒီး အါတိၢ်အါနၢ်က့ၤ ဘၣ်နီတမံၤဘၣ်ဒိၣ်ခွါဧၢ, လၢပဟဲဟးလၢနအိၣ်အံၤဟီ ပအါနၢ်ဘၣ်နၤလၢမုၢ်နၤတၢ်ခံး နတၢ်မံတၢ်ဂဲၤဟးဂီၤအံၤ, တဘၣ်နီတမံၤဘၣ်နီၤ ခွါမုၣ်ယၤဒီးနီၤ, နီၢ်ဖီစုဧၢနီၤ. အဝဲဖီထီၣ်ဝဲဒၣ်မ့ၤဖိထံဖိမးနီၤ, တၢ်မံၤလၤလၢအဝဲခးအဝဲသၣ်ဃံဃာ်ဝဲဒၣ်န့ၢ်သ့ၣ်တဖၣ်န့ၣ် ဒီၣ်လီၤဝဲဒၣ်နီၤ, ဖီထီၣ်ဝဲဒၣ်ကသူ နၢမူနၢဆှီဘျီဒုန့ၣ် မၢဝဲဒၣ်အဒိၣ်ခွါမုၣ် အခွါမုၣ်သ့ၣ်တဖၣ်အံၤမးနီၤ, ဒီးအခွါဖိ အခွါသ့ၣ်ခံဂၤသၢဂၤအံၤ အီၣ်မ့ၤအီထံဝံၤမးအတၢ်က့ၤမးနီၤ. အီၣ်မ့ၤအီထံဝံၤဘျီဒုဒီး တၢ်တဲအီၤတၢ်ဘျုးတၢ်ဖှိၣ်မးနီၤ, မိၤဆိဖါနံၣ်သိနၤအံၤသ့ၣ်န့ၣ် တဲက့ၤတၢ်ဘျုးတၢ်ဖှိၣ်ယၤဒီးနီၤ, ဟဲဟးလိာ်သးလၢအိၣ်က့ယၤဒီးနီၤ, မ့ၢ်ချုးမ့ၢ်ဒါန့ၣ် မ့ၢ်ဟဲဘၣ်တီၤမနုၤဒုနၤဒုယၤဒီးနီၤ. မ့မ့ၢ်လၢမိၤဆိဖါနံၣ်သိဒု အမဲာ်ချံဒု ဘျးလိာ်သးဒီး နီၢ်ဖီစုလံနီၤ, အဝဲသ့ၣ်အမဲာ်ချံတၢ်ကွၢ်လိာ်သးန့ၣ် ပှဲၤဝဲဒၣ်ဒီးတၢ်သူၣ်အိၣ်သးအိၣ်လိာ်သးမးနီၤ, ပှဲၤဝဲဒၣ်ဒီးတၢ်အဲၣ်အသဟီၣ်သ့ၣ်တဖၣ်န့ၣ်လီၤနီၤ. မၤကဒီးလၢခံတနံၤ တုၤလၢမုၢ်ဝါထီၣ်ဘျီဒုန့ၣ်နီၤ, အမိၢ်ဟိထီၣ်ဝဲန့ၣ်, အမိၢ်ဟိထီၣ်ပျၢ်မဲာ်ပျၢ်နါလီၤဒုဒီး ထံၣ်ဝဲဒၣ်လၢ ဝၣ်ဘျီတကဒိၣ်မးနီၤ. ဒီဖိခွါ, နလဲၤမၤန့ၢ်ဒီးဝၣ်ဘျီဖဲလဲၣ်, နလဲၤပှ့ၤအီၣ်ဟီဧါ, နလဲၤန့ၢ်ဒီးဝၣ်ဘျီဖဲလဲၣ်ယၤဒီးနီၤ, အမိၢ်န့ၣ်တဲအီၤ. မ့ၢ်ဝဲလဲၣ်မိၢ်, ပမနုၤန့ၣ် ယသကိးသ့ၣ်ဟဲဟးန့ၢ်ဧါ, ယတဲပျးနၤခွါမုၣ်သ့ၣ်တဖၣ်န့ၣ်ဟဲဟးမး. ကစၢ်ကျီဘီ, အနီၢ်ကီၢ်လီၤဧါ, နီၢ်ကီၢ်ဝဲယၤမိၢ်. ပမနုၤန့ၣ် ယဖီဒုးအီၣ်အဝဲသ့ၣ်မ့ၤဖိထံဖိဒံး, အဝဲသ့ၣ်အီၣ်မ့ၤအီထံဝံၤ တဲသကိးဒီးယၤတစိၢ်ဖိဝံၤမး အဝဲသ့ၣ်က့ၤမးမိၢ်. မ့ၢ်ဧါ, မ့ၢ်ကနၤ နကးကိးဟီဧါသၢ, နတၢ်အံၤနပျုၢ်ထီၣ်ဟီဧါဖိခွါ, ယၤဒီးနီၤ အမိၢ်န့ၣ်တဲအီၤ. တမ့ၢ်ဘၣ်မိၢ်, သဝီအိၣ်နီၢ်ကီၢ်လီၤတၢ်တလိၣ်န့ၣ်. ဘၣ်ဒီးမိၤဆိဖါနံၣ်သိတဂၤအံၤ နသ့ၣ်ပကတဲယၤလဲၣ် ခီဖျိလၢအဝဲဘၣ်ဝဲဒၣ်ဒီး ပိာ်မုၣ်ဖိတဂၤအံၤ အတၢ်မၤကဒါအမဲာ်တမံၤမံၤလံနီၤ, အသးန့ၣ်အိၣ်ဝဲဒၣ်ဖဲ ပိာ်မုၣ်ဖိနီၢ်ဖီဆၢအံၤမးနီၤ, နီၢ်ဖီဆၢဒုးဘၣ်ဒီးတၢ်အဲၣ်ဘၣ်အီၤဘျီဒုန့ၣ် တၢ်ကမၤတဒၢအမဲာ်လံမးနီၤ. အဝဲန့ၣ် တဲဒၣ်သဝီနီၢ်ကီၢ်လီၤ. ဒ်သိးအမိၤဆိတၢ်သ့ၣ်ညါတၢ်လဲၤခီဖျိသ့ၣ်တဖၣ်န့ၣ်အိၣ် ဘၣ်ဆၣ်သနာ်က့န့ၣ် အဝဲတဲဒၣ်သဝီတဖျၢၣ်ဒုးသဝီနီၢ်ကီၢ်လီၤမးနီၤ. အဝဲ ပကတဲယၤလဲၣ် အတမၤကီမၤခဲတၢ်နီတမံၤယဲၢ်ဘၣ်, တမ့ၢ်လီၤပျံၤလီၤဖုးယဲၢ်ဘၣ်, တမ့ၢ်လၢပျုၤယဲၢ်ဘၣ်မးနီၤ. အဃိသတးန့ၣ်န့ၣ် အဝဲတဲအမိၢ်လီၤ, မိၢ်ဧၢ နီၢ်ကီၢ်လီၤ, တၢ်တလိၣ်န့ၣ်ဒုး နလဲၤပျးဝဲ, မ့တမ့ၢ်ဘၣ် မ့ၢ်တနာ်ဘၣ်န့ၣ်မးနီၤ. မ့မ့ၢ်လၢအမိၢ်အီၤဒုး ဖိခွါဧၢ, မ့ၢ်နီၢ်ကီၢ်ဒီးနီၢ်ကီၢ်ယၤဒီး နမိၢ်ဒုးသးပှၢ်လံ, ဟးထီၣ်ဟံၣ်ခိၣ်ဟံၣ်ခံမးန့ၣ် ဟးပီၣ်ကဲလီၤဂဲၤဆၢထၢၣ်ပီၣ်န့ၣ်လီၤ. နကမၢယလဲၤကွၢ်လၢန့ၣ်ဒီး ယလဲၤကကဲဧါ, မ့မ့ၢ်န့ၣ်ဝံၤလီၤယၤဒီးနီၤ, အမိၢ်န့ၣ်တတဲအါထီၣ်လၢၤက့ဘၣ်. အမိၢ်ကွၢ်ဝဲဒၣ် အဖိခွါမၤကဲလီၤမ့ၣ်အူ, ဖီထီၣ်မ့ၤအလီၢ်ဒီးအိၣ်, ပှၤအီၣ်ပာ်မ့ၤအလီၢ်ကျဲသ့ၣ်အိၣ်ခဲလၢာ်လီၤမးနီၤ, ခီပညီန့ၣ် ဒ်သိးပှၤဟဲဆ့ၣ်နီၤအီၣ်မ့ၤ ဖီအီၣ်မ့ၤ, ဒ်သိးကသူခွးသ့ၣ်အီၤဒီး အိၣ်တီၢ်ဒံးမးနီၤ, အီၣ်ဝဲဒၣ်တလၢာ်ဘၣ်န့ၣ်. ယၤဒီး မ့မ့ၢ်ပှၤသူပှၤပိာ်ဒုးဂ့ၤလီၤမးနီၤ. အမိၢ်ဒုးတတဲအါတဲစှၤတၢ်နီတမံၤဘၣ်. စးထီၣ်ဖဲန့ၣ် ဖါနံၣ်သိတဂၤန့ၣ်နီၤ အဝဲကၠီၤထီၣ်ဝဲဒၣ်ဒီး အတၢ်ဆဲဆီမံၤသ့ၣ်မနုၤသ့ၣ်ဘျီဒုန့ၣ် ဝံထီၣ်ဝဲဒၣ်ဒီးအပဲပျိၢ် ဒီးတၢ်ဘံၣ်တၢ်ဘိၣ်သ့ၣ်န့ၣ် လဲၤထီၣ်ဖဲကစၢၢ်ကျါန့ၣ်မးမးနီၤ, လဲၤဃုခးအီၣ်တၢ်မးမး. အဝဲမ့ၢ်လဲၤတုၤတဘျီလၢ်လၢ်န့ၣ် အဝဲလဲၤကၢလီၤစၢၤဖဲန့ၣ်, အဒုန့ၣ် အဝဲထံၣ်လိာ်သးဒီး နီၢ်ဖီဆၢန့ၣ်နီၤ, နီၢ်ဖီစုဧါ, sorry နီၤ, ယကိးမံၤမ့ၢ်ကမၣ်ထံၣ်ထံၣ်န့ၣ် ဝံသးစူၤနီၤ. အထံၣ်လိာ်သးဒီးနီၢ်ဖီစုန့ၣ် လီၤဒုဒီး အဝဲသ့ၣ်တဲသကိး တဲသမုၢ်တဲသကိးတၢ်မ့ၢ်နီၤ, တဲနံၤတဲအ့တၢ် ဟးဃုဘ့အီၣ်တၢ်ဒီးတခီခီဧါမ့ၢ်နီၤ. အဝဲသ့ၣ်ခံဂၤန့ၣ် ပကတဲယလဲၣ် ယံာ်ထီၣ်ယံာ်ထီၣ်ဘျီဒု လီၤဒုးလိာ်သးဘျီ သးအိၣ်လိာ်သးယံမ့ၢ်နီၤ. ဟးလိာ်ကွဲဒၣ်လၢပှၢ်ပူၤမ့ၢ်နီၤ, နံၤသိနံၤတဲယၤဒီးနီၤ. ယံာ်ထီၣ်ယံာ်ထီၣ်ဘျီဒုန့ၣ် မိၤဆိဖါနံၣ်သိန့ၣ် ပၢၤသးတန့ၢ်လၢၤဘၣ်ဘျီဒုဒီး ကးအဲၣ်ဝဲဒၣ် ဃ့အဲၣ်ဝဲဒၣ် နီၢ်ဖီစုန့ၣ်နီၤ. မ့ၢ်လၢနီၢ်ဖီစုအီၤဒုန့ၣ် အၢၣ်လီၤက့ၤဝဲဒၣ် မိၤဆိဖါနံၣ်သိလၢတၢ်သူၣ်အိၣ်သးအိၣ်ပူၤမ့ၢ်နီၤ, လၢတၢ်ညီကၢ်က့ၤပူၤလီၤယၤဒီးနီၤ. ပမ့ၢ်ဘၣ်တဲလၢဖုၣ်န့ၣ်နီၤ, မိၤဆိဖါနံၣ်သိန့ၣ် အဲၣ်ဘၣ်လိာ်သးဒီး နီၢ်ဖီစုဘျီဒုန့ၣ်နီၤ, အဝဲသ့ၣ် တၢ်အဲၣ်အဖီဖးထီၣ်ယၤဒီးနီၤ, အဝဲသ့ၣ်လီၤကမၣ်ယၤဒီး လီၤကမၣ်လီၤဒုန့ၣ် ပကတဲယလဲၣ် နီၢ်ဖီစုန့ၣ် တဲပၠးဘၣ်အမိၢ်ပၢ် ဖါနံၣ်သိနၤအံၤသ့ၣ်န့ၣ်နီၤ, မိၤဆိဖါနံၣ်သိနၤအံၤသ့ၣ်န့ၣ် ဟဲက့ၤတဲပၠးဘၣ်အမိၢ်မ့ၢ်နီၤ. လၢခံလီၤဒုန့ၣ် မိၤဆိဖါနံၣ်သိန့ၣ် လဲၤဟးလၢ နီၢ်ဖီစုသ့ၣ်အသဝီ, နီၢ်ဖီစုနၤအံၤသ့ၣ်န့ၣ် ဟဲဟးလၢ မိၤဆိဖါနံၣ်သိအသဝီမ့ၢ်နီၤ. ဟဲဟးဝဲဒၣ်လၢအမိၢ်ဟံၣ်ဒီး ဟဲကိးဝဲဒၣ်မိၤဆိဖါနံၣ်သိအမိၢ်လၢမိၢ်မိၢ်, ဟဲဖီအီၣ်မ့ၤဖီအီထံ ဘျီကီၢ်ဟဲလီၤဃုအီၣ်ဒီးတၢ်ဒီး ဟဲလီၤကၠီအီၣ်တၢ် တၢ်အမျိုးမျိုးနီၤ, ဟဲဟ့ၣ်ဒုးအီၣ်ဝဲဒၣ် မိၤဆိဖါနံၣ်သိအမိၢ်န့ၣ်မ့ၢ်နီၤ. မိၤဆိဖါနံၣ်သိနၤအံၤသ့ၣ်န့ၣ် အဝဲသူၣ်အီၣ်ဖျးအီၣ်တၢ် ဒ်သၣ်ပထီၣ်သၣ်ဘၣ်ဆၢဘၣ်ကတီၢ်န့ၣ် အဝဲလဲၤကၠီဝဲဒၣ်ယ့နီၤ, လဲၤကၠီဒုးအီၣ်ဝဲဒၣ် အမိၢ်ပၢ်လၢန့ၣ်တကပၤယ့ ယံာ်ထီၣ်ယံာ်ထီၣ်ဘျီဒုန့ၣ် ပှၤသဝီဖိသ့ၣ်တဖၣ်န့ၣ် အဝဲနၢ်ဟူထီၣ်ဝဲဒၣ်တၢ်ဂ့ၢ်သ့ၣ်တဖၣ်အံၤမ့ၢ်နီၤ, တဲဝဲဒၣ်မိၤဆိဖါနံၣ်သိတဂၤ ကလဲၤဟီလဲၣ် ဘျီညါဟဲက့ၤကိးဝဲဒၣ်လၢပိာ်မုၣ်တဂၤ, ပိာ်မုၣ်တဂၤဟီဒုန့ၣ် လီၤဂာ်ဒ်သိးဒီး တဲဝဲဒၣ်ပိာ်န့ၣ် ဟူထီၣ်သၣ်လီၤပိာ်န့ၣ်မ့ၢ်နီၤ, ကဘၣ်မ့ၢ်ပျုၤမုၣ်ဧါ တၢ်ဝံတၢ်နါမုၣ်ဧါဒုတဲတဘၣ်ဘၣ်မ့ၢ်နီၤ, ပှၤသဝီဖိသ့ၣ်တဖၣ်န့ၣ် အတၢ်သးတမံအီၤဘၣ် တနၢ်လိၣ်အီၤဘၣ်အိၣ်တနီၤက့ နီၢ်ဒုပှၤလၢသဝီပူၤပှၤနီၣ်ပျဲၢ်ခွါဒူၣ်န့ၣ် ထံၣ်ဘၣ်အတၢ်အဲၣ်တီမုၣ်မ့ၢ်နီၤ, နီၢ်ဖီစၢတထံၣ်ဃီန့ၣ် ကွၢ်ဝဲဒၣ်ဂ့ၤနၤဧၢနီၤ, ပိာ်မုၣ်ဒိၣ်တၢ်ဂ့ၤယါအံၤ ကဘၣ်လဲၤန့ၢ်ဒီး မိၤဆိဃးသံတဂၤလီၤမ့ၢ်နီၤ. ဘျီဒုန့ၣ် ပကတဲလၢသဝီသးပှၢ်အဖိခွါ သဝီသးပှၢ်ဖိခွါနၤအံၤသ့ၣ်န့ၣ် အဝဲထံၣ်ဝဲဒၣ်မိၤဆိဖါနံၣ်သိအတၢ်အဲၣ်တီမုၣ်နီၢ်ဖီစၢန့ၣ်မ့ၢ်နီၤ, ပှၢ်ကွၢ်ဝဲဒၣ်ဂ့ၤတထံၣ်ဃီန့ၣ် အဲၣ်ဒိးန့ၢ်ဘၣ်ဝဲဒၣ် မိၤဆိဖါနံၣ်သိအတၢ်အဲၣ်တီမုၣ်နီၢ်ဖီစၢမ့ၢ်နီၤ. ဘၣ်ဆၣ်နာ်အဝဲသ့ၣ်န့ၣ် အဝဲသ့ၣ်တဟဲလၢမိၤဆိဖါနံၣ်သိဟံၣ်ကကြီဘၣ်. အဝဲသ့ၣ်ဟးကွၢ်စူၣ်ကွၢ်လ့ၤကွၢ်ဟုၣ်ကွၢ်လ့ၤဝဲဒၣ် မိၤဆိဖါနံၣ်သိလီၤမ့ၢ်နီၤ. တၢ်နီၢ်ဖီစၢမ့ၢ်ဟဲဟးလၢမိၤဆိဖါနံၣ်သိအိၣ်န့ၣ် အဝဲသ့ၣ်ဟးလူၤကွၢ်စူၣ်ကွၢ်လ့ၤဒၣ်ယါန့ၣ်လီၤ. တၢ်တနၤန့ၣ် နီၢ်ဖီစၢန့ၣ် အဝဲဟဲဟးဝဲဒၣ်လၢ မိၤဆိဖါနံၣ်သိအိၣ်ယါဒီးနီၤ လၢတၢ်အဲၣ်တီခွါအိၣ် ဘျီဒုန့ၣ် တဲဝဲဒၣ် ကၠီဧၢနီၤ, ယၤဒုးယအိၣ်ထီၣ်ဒီးယဟုးယသးလံ. ဘျီဒုန့ၣ် ပကဘၣ်မၤဒ်လဲၣ်, ယမ့ၢ်ဘၣ်ဟဲလၢနအိၣ်တလီၢ်လီၢ်ဒ်အံၤဒုး တဂ့ၤလၢယဂီၢ်လၢၤဘၣ်မ့ၢ်နီၤ. အခါအံၤန့ၣ် ယပလၢၢ်ဘၣ်လၢ ယဟဲလၢနအိၣ်အံၤန့ၣ် တဘံၣ်တဘၢလၢယဂီၢ်လၢၤဘၣ်မ့ၢ်. အဝဲနီၢ်ဖီစုန့ၣ် တဲအီၤဒ်န့ၣ်မ့ၢ်နီၤ. တဘံၣ်တဘၢဘၣ်မနုၤဒုးလဲၣ်ဒုး အဝဲတနၢ်ပၢၢ်ယဲၢ်ဘၣ်မ့ၢ်နီၤ. ဘၣ်ဆၣ်န့ၣ် နီၢ်ဖီစုန့ၣ် တတဲအီၤဖျိဖျိဖျါဖျါယဲၢ်ဘၣ်. ကၠီဧၢ, နမ့ၢ်အဲၣ်ယၤဒီး နမ့ၢ်အဲၣ်နဟုးနသး နမ့ၢ်အဲၣ်နသွံၣ်နထံဒုး နကြၢးဟဲအိၣ်ဒီးယၤတပူၤဃီလံယါဒီးနီၤ, ဟဲဖံးဟဲမၤဟဲအီၣ်ဒီးယၤတပူၤဃီလံယါဒီး မ့မ့ၢ်လၢမိၤဆိဖါနံၣ်သိအီၤဒုးန့ၣ်တဲက့ၤ ယဘၣ်သးလဲၤအိၣ်ဒီးနၤ, ယဘၣ်သးဖံးအီၣ်မၤအီၣ်ဒီး ယအဲၣ်ယသွံၣ်ယထံဝဲယါနီၤ. ဘၣ်ဆၣ်သနာ်က့န့ၣ် ယမိၢ်သးပှၢ်အိၣ်ဒံးဧါ. တဲဝဲဒၣ်တလိၣ်ဘၣ်, နမိၢ်သးပှၢ်နၤအံၤသ့ၣ်န့ၣ် ဟဲကိးဟီယၤဒီးနီၤ. အၢယၤဒီး သးကတဲပၠးဘၣ်သးမိၢ်မးနီၤ. ဘျီဒုဒီး အဝဲသ့ၣ်တဲလိာ်သးကန့ၣ်ဝံၤဘျီဒု နီၢ်ဖီစုန့ၣ်က့ၤဂ့ၤဝဲဒၣ်န့ၣ်နီၤ. မိၤဆိဖါနံၣ်သိန့ၣ် အဝဲတဲပၠးအမိၢ်, မိၢ်ဧၢ, အခါအံၤန့ၣ် နဒဲမုၣ်နီၢ်ဖီစုန့ၣ် အဒၢထီၣ်န့ၢ်နလံၤလံမးနီၤ, ခီပညီန့ၣ် ဟုးသးအိၣ်လံ, အဝဲကိးအိၣ်ယၤဒီးအီၤလံ တဲဒၣ်, ဟုးသးအိၣ်ထီၣ်လံအဃိသတးန့ၣ် အဝဲကဟဲဖဲဖဲအံၤနၤအံၤသ့ၣ်န့ၣ် တၢ်ဘၣ်ယိၣ်အိၣ်ထီၣ်က့ၤမးနီၤ, လီၤဂာ်ဒ်သိးတဘံၣ်တဘၢလၢအဂီၢ်လၢၤဘၣ်ယၤဒီးနီၤ. မိၢ်အီၤဒုးတဲအီၤ ဖိခွါဧၢ, မိၢ်မိၢ်န့ၣ် မ့ၢ်ကသံခဲအီၤကီးဧါ, ကသံ နီတဖျးမဲာ်တီၢ်ပူၤဧါန့ၣ် မိၢ်တဲလီၤတံၢ်နၤတဘၣ်ဘၣ်. အဃိသတးန့ၣ် ဖိခွါဧၢ, ဒီး နဟုးနသးနသွံၣ်နထံအိၣ်ထီၣ်လံဒီး နဘၣ်လဲၤအိၣ်ဒီးအီၤဝဲယါ, မိၢ်တဲ. မိၢ်မိၢ်န့ၣ်သးပှၢ်ထီၣ်လံ, အဃိသတးန့ၣ် တဘၣ်လိၣ်နကိၢ်တၢ်လၢမိၢ်ဂီၢ်ဘၣ်, လဲၤအိၣ်ဂုာ်နမါလၢန့ၣ်ယါဒီးနီၤ. မိၢ်မိၢ်ဒုး မိၢ်မိၢ်ဘၣ်သးပာ်လီၤမိၢ်မိၢ်ခိၣ်ဖဲဖဲအံၤလီၤ ဖိခွါဧၢ. မ့မ့ၢ်လၢမိၢ်စိဖါနံၣ်သိဟီဒုန့ၣ် တဲက့ၤဝဲဒၣ်အမိၢ်လၢ မိၢ်ဧၢ, ပဒီဖိမိၢ်အိၣ်ခံဂၤလီၤ. နမ့ၢ်တပၣ်ဘၣ်ဒီး ယကလဲၤ ယသးကတိၤဒ်လဲၣ်နီၤ. မၤကဒီးလၢခံတနံၤန့ၣ် မိၢ်စိန့ၣ် မိၢ်စိဖါနံၣ်သိန့ၣ် လဲၤဝဲဒၣ်လၢ အမါသဝီယါဒီးနီၤ, နီၢ်ဖီစုအသဝီန့ၣ်, ဒီးဒုဒီးလၢ လဲၤတဲသကိးတၢ်ယါ တၢၣ်ပီၣ်တၢၣ်ပီတၢ်, နီၢ်ဖီစုအီၤတဲအီၤ ကလဲၣ်ကၠီ, နမိၢ်တဲနၤဒ်လီၤ. အၢ, ဒ့မုၣ်ဧၢနီၤ, ယမိၢ်တဲယၤလၢ အမၢယဟဲအိၣ်ဒီးနၤလီၤမး တဲဒၣ်. မ့မ့ၢ်လၢအီၤဒုန့ၣ် ကသံစ့လဲၣ် စ့မီၣ်လဲၣ် တသ့ၣ်ညါဝဲဒၣ်ဘၣ်မး, ဒီး အသးပှၢ်ထီၣ်လံက့ၤ, လဲၤက့ၤအီၤဒီးတကဲလၢၤက့ဘၣ်, တဲဒၣ်အကစၢ်ကဘၣ်သးပာ်လီၤအခိၣ် ဖဲအသဝီဖဲအဟံၣ်န့ၣ်လီၤမး တဲဝဲဒၣ်. မ့ၢ်ယကဘၣ်မၤဒ်လဲၣ် ဒ့မုၣ်ဧၢ, ယဘၣ်သးဟဲအိၣ်ဒီးနၤက့ၤ, ဒီးယကပာ်တီၢ်ယမိၢ်သးပှၢ်တဂၤလီၤဒီး ယပာ်တီၢ်တသ့က့ဘၣ်. ဖဲလၢမိၢ်စိဖါနံၣ်သိအဟးထီၣ်ဟးလီၤအဆၢကတီၢ်န့ၣ် ပှၤလၢကွၢ်ဟုၣ်အီၤအိၣ်တဒူၣ်, ပှၤလၢကွၢ်ဟုၣ်အီၤန့ၣ် မ့ၢ်ဝဲဒၣ်သဝီသးပှၢ်အဖိခွါဒီးပှၤနီၣ်ပျဲၢ်ဖိတနီၤယါဒီးနီၤ, ပှၤလၢကွၢ်အီၤတမုာ်ဘၣ်သ့ၣ်တဖၣ်န့ၣ်ယါဒီး အဝဲလဲၤဖဲလဲၣ်က့ၤဖဲလဲၣ်န့ၣ် ဟးကွၢ်ဟုၣ်ကွၢ်လံၤ ဟးပိာ်ခူသူၣ်ဝဲဒၣ် မိၢ်စိဖါနံၣ်သိအခံမးနီၤ. မ့မ့ၢ်လၢ အမါနီၢ်ဖီစုအီၤဒုန့ၣ် အတၢ်တဲအီၤမး, ဝၤဧၢ, ကၠီဧၢ ယၤဒီးနီၤ, တဘျီညါအံၤဒု မ့ၢ်ပကဘၣ်အိၣ်ယံၤလိာ်သးလီၤဧါ တဲတဘၣ်ဘၣ်. ဘၣ်မနုၤဃိလဲၣ်နီၤ ဒ့မုၣ်နီၢ်ဖီစုဧၢ, ဘၣ်မနုၤဃိလၢနတဲတၢ်ကါအံၤလဲၣ်. တမ့ၢ်ဘၣ်ကၠီဧၢ, ယပလၢၢ်ဘၣ်လၢတမျိုးဘၣ်ယၤက့မး. အဃိသတးန့ၣ်န့ၣ် ယတဲနၤမး ကၠီဧၢ, ဟဲအိၣ်လၢယအိၣ်မ့ၢ်ချ့ဟီ, ဟဲအိၣ်လၢယအိၣ်မ့ၢ်ချ့ဟီနီၤ ကၠီနီၤ. ဒ့မုၣ်ဒု ဒ့မုၣ်ဘၣ်ယိၣ်လၢကဘၣ်အိၣ်ယံၤဒီးနၤ ကဘၣ်လီၤဖးဒီးနၤလီၤ. ဒ်လၢယီၤဒီး ဒ့မုၣ်ဘၣ်ဝံဃာ်နသွံၣ်နထံ အိၣ်လၢဒ့မုၣ်ဟၢဖၢပူၤလံမးနီၤ. တနံၤဘၣ်တနံၤန့ၣ် ဆၢကတီၢ် ဒ်ယံာ်ထီၣ်န့ၣ် ဒ်ပှၢ်ထီၣ်လီၤမးနီၤ. အဃိသတးန့ၣ် ကၠီဧၢ ယၤဒီးနီၤ က့ၤဝဲလၢတဂ့ၤမးနီၤ. ဖါနံၣ်သိန့ၣ်ဟီဒု ယတက့ၤဘၣ် ယကမၤဒ်လဲၣ်ဒ့မုၣ်ဧၢ, ယမိၢ်သးပှၢ်အိၣ်တီၢ်တဂၤလီၤဒီးနီၤ. ဟၢအၢ, ကၠီဧၢ, နမ့ၢ်အဲၣ်ယၤဒီး နမ့ၢ်အဲၣ်နဖိန့ၣ်ဧါ, က့ၤလၢတဂ့ၤနီၤ နီၢ်ဖီစုန့ၣ်တဲအီၤ. လီၤဒုန့ၣ် မိၢ်စိဖါနံၣ်သိဒုန့ၣ် ဃ့က့ၤဝဲဒၣ်တၢ်ခွဲးတၢ်ယာ်လီၢ်ခံကတၢၢ်တထံၣ်မးနီၤ. တဲဝဲဒၣ်, အၢ ဒ့မုၣ်နီၢ်ဖီစုဧၢနီၤ, ဝံသးစူၤပျဲယက့ၤတနၤညါအံၤလီၤ, တနံၤညါအံၤလီၤ. မ့ၢ်ဝံၤဘျီဒုန့ၣ် ယကက့ၤတဲယမိၢ်တုၤလၢန့ၣ်, ယကဟဲကိးယမိၢ်တုၤလၢန့ၣ်, ဘျီဒုန့ၣ် ပကအိၣ်မုာ်မုာ်ကုၢ်ကုၢ် တုၤလၢပသံတစုယါဒီးနီၤ. ခီပညီန့ၣ် တဲက့ၤဃ့ဝဲဒၣ်တၢ်ခွဲးတၢ်ယာ်လၢ အမါနီၢ်ဖီစုအိၣ်ယါဒီးနီၤ, တၢ်အဲၣ်တီမုၣ်ယါဒီးနီၤ. နီၢ်ဖီစုအီၤဒုန့ၣ် လၢတၢ်မဲာ်တမုာ်နါတမုာ်အပူၤမးနီၤ, လၢမဲာ်ထံမဲာ်နိပူၤဒီး မၤဝဲဒၣ်တဘၣ်နီတမံၤဘၣ်. အဃိသတးန့ၣ် ပျဲဝဲဒၣ်မိၢ်စိဖါနံၣ်သိလၢအကက့ၤ တဲက့ၤအမိၢ်လီၢ်ခံကတၢၢ်တဘျီယါဒီးနီၤ, ကဟဲက့ၤကိးအမိၢ်ဂီၢ်ယါဒီး ဖဲန့ၣ်မိၢ်စိဖါနံၣ်သိက့ၤ, မ့မ့ၢ်လၢ တၢ်ပိာ်မုၣ်ဒု နီၢ်ဖီဆၢဒုသ့ၣ်ညါမးနီၤ, ပှၤဟဲပိာ်အခံ ပှၤဟဲကွၢ်စူၣ်အီၤန့ၣ်, မ့ၢ်လၢမိၢ်စိဖါနံၣ်သိဒု အဝဲတပာ်သူၣ်ပာ်သးဘၣ်ဝဲဒၣ်ဘၣ်မးနီၤ. အဝဲက့ၤလၢဟံၣ်လီၤဒုန့ၣ် အဝဲတဲဝဲဒၣ်အမိၢ်, မိၢ်ဧၢ, လၢန့ၣ် ယမါဒၢပှၢ်ထီၣ်မးပှၢ်ထီၣ်လီၤ, နဒဲမုၣ်ဒၢပှၢ်ထီၣ်မးပှၢ်ထီၣ်လီၤ. အဃိသတးန့ၣ် မိၢ်ဧၢ, ယကလဲၤပုၢ်နၤဒၣ်ဝဲ, ယကလဲၤပုၢ်နၤတကုာ်တကုာ်, နီၢ်မိၢ်နီၤ, နမ့ၢ်ဘၣ်သးဟးက့ၤလၢသဝီဒီး ဟးက့ၤကိးဟးနၤဒၣ်ဝဲမးနီၤ, ကဟးက့ၤယုာ်နၤဒၣ်ဝဲ. ဟၢအၢ, ဖိခွါဧၢ, မိၢ်မိၢ်ဒု မိၢ်မိၢ်သ့ၣ်ညါလီၤမိၢ်သးလီၤ. မိၢ်ကဘၣ်ပာ်လီၤမိၢ်ခိၣ်သၣ်ဃံဖဲဖဲအံၤလီၤ. ဖဲနပၢ်ပာ်လီၤခိၣ်သၣ်ဃံအလီၢ်န့ၣ် မိၢ်မိၢ်ကပာ်လီၤခိၣ်သၣ်ဃံဖဲအံၤက့ၤလီၤ. တဘျီန့ၣ်ဒု မၤတဘၣ်လၢၤဘၣ်. ဖါနံၣ်သိဒု တၢ်ကီတၢ်ခဲဘၣ်အီၤလံနီၤ, အမိၢ်ဒုတလဲၤဘၣ်နီၤ, တလဲၤပာ်အခံဘၣ်. ဒီးလၢန့ၣ်အီၤဒီး အမါအီၤဒီးဒၢပှၢ်ထီၣ်လံနီၤ. အမါန့ၣ် အဲၣ်ဒိးဝဲဒၣ်လၢတၢ်ကလဲၤအိၣ်ဒီးအီၤချ့ချ့လံနီၤ. တုၤလၢအဝဲတဲဝဲဒၣ်အမိၢ်တန့ၢ်ဘၣ်ဘျီဒုန့ၣ် လၢအသးပူၤန့ၣ် အတၢ်ပလၢၢ်ဘၣ်ဝဲဒၣ်တမျိုးယဲမးနီၤ, မိၢ်စိဖါနံၣ်သိန့ၣ်. အဝဲတဲအမိၢ်ဒီး တဲဝဲတန့ၢ်ဘၣ်ဘျီဒုန့ၣ် လီၤဂာ်ဒ်သိးဒီး အဝဲအဲၣ်ဒိးလဲၤလၢအတၢ်အဲၣ်တီမုၣ်အိၣ်မးနီၤ, လၢအမါအိၣ်န့ၣ်ယါဒီးနီၤ. အဲၣ်ဒိးလဲၤလၢအတၢ်အဲၣ်တီမုၣ်နီၢ်ဖီစုအိၣ်မးနီၤ, အသးန့ၣ်ဃ့လဲၤလၢန့ၣ်မး. အဃိသတးန့ၣ် ဖဲအမိၢ်မံကမၣ်သးဆၢကတီၢ်န့ၣ်နီၤ မုဆိဖါနံၣ်သိးန့ၣ် ဝံထီၣ်ဝဲဒၣ်အပဲပျိၢ်သ့ၣ်နၤသ့ၣ်မးနီၤ, တၢ်ဖိတၢ်လံၤသ့ၣ်ဒီး လဲၤထီၣ်ဝဲဒၣ်လၢ သဝီချၢလၢပျီဖးလဲၢ်န့ၣ်ယါဒီးနီၤ, လဲၤဝဲဒၣ်ဘျီဒုး လဲၤခီဂာ်ဝဲဒၣ်နံၣ်သိကျိာ်ဆၢကတီၢ်န့ၣ် အဝဲနီၣ်ဘၣ်က့ၤတၢ်လၢပူၤကွံာ်လီၤဒုးဒီး အဝဲလဲၤခီဝဲဒၣ်ပျီတဘ့ၣ်တလၢလီၤဒုး ထီၣ်ဝဲဒၣ်ကစၢၢ်ကလိတၢ်လူၢ်တၢ်တြီၤသ့ၣ် တုၤဝဲဒၣ်လၢ တၢ်လီၢ်လၢအဝဲလဲၤအိၣ်ခိးခးအီၣ်တၢ်ဒီး ကၢလီၤစၢၤအလီၢ်ယါဒီးနီၤ. တုၤလၢန့ၣ်ဘျီဒုးန့ၣ် အဝဲပာ်လီၤသးလၢအဝဲကလဲၤလၢတၢ်အဲၣ်တီမုၣ်သဝီတထံၣ်ဃီက့လီၤမးနီၤ, အဝဲလဲၤတုၤဖဲန့ၣ်လီၤ. အဝဲလဲၤဝဲကျဲတဘိဃီလၢ အတၢ်အဲၣ်တီမုၣ် အဝဲလဲၤညီနုၢ်န့ၣ်နီၤ, တၢ်အဲၣ်တီမုၣ်က့ၤဂုၤအီၤကျဲတဘိန့ၣ်မးနီၤ. အဝဲလဲၤညီနုၢ်မးမးလီၤမးနီၤ, ဘၣ်ဆၣ်သနာ်က့တဘျီညါအံၤ အဝဲလဲၤတုၤတၢ်တဘျီညါအံၤန့ၣ်နီၤ တၢ်ခဲလၢာ်န့ၣ် ဆီတလဲထီၣ်ကွံာ်သးခဲလၢာ်လံ. တလီၤဂာ်ဒ်သိးဒီး ဖးမဟါတနံၤလၢၤဘၣ်. မ့မ့ၢ်လၢအဝဲကၢလီၤစၢၤအလီၢ်ဒီး လၢၢ်ဘ့ၣ်ဘၣ်တဘ့ၣ်န့ၣ်ဒုး အိၣ်အလီၢ်လီၢ်လီၤ. လ့တဖျၢၣ်လၢတၢ်ပိာ်မုၣ်နဲၣ်အီၤနၤအံၤသ့ၣ်န့ၣ် အိၣ်အလီၢ်လီၢ်လီၤ. ထံလီၤဆူအီၤဒီး လီၤသီၣ်အလီၢ်လီၢ်လီၤမးနီၤ. တၢ်ဆီတလဲသးဟီဒုးန့ၣ်နီၤ ကျဲဖိတဘိလၢ အမါအတၢ်အဲၣ်တီမုၣ်နီၢ်ဖီစု နီၢ်ဖီစုစံၣ်လီၤဂုၤအီၤ ကျဲတဘိအံၤန့ၣ် တအိၣ်လၢၤဘၣ်နီၤ. ကျဲတဘိအံၤဒီး ကလဲၤဟီလဲၣ်. အဝဲဟဲကိးမုၢ်ဆ့ၣ်ကိးမုၢ်ဟါ ကိးမုၢ်နံၤကိးမုၢ်နၤဒီးနီၤ, အဝဲလဲၤက့ၤဒီး အမါအီၤဒီးဟဲဟးလၢအအိၣ်, အဝဲအီၤဒီးလဲၤဟးလၢအမါအိၣ်ဒီး နီၢ်ကီၢ်ကၢ်ဒုး အမိၢ်သးပှၢ်မ့ၢ်တအိၣ်ဘၣ်ဒုး အဝဲတဘၣ်လ့ၣ်ထီၣ်လ့ၣ်လိၤဒ်န့ၣ်ဘၣ်မးနီၤ. အဝဲအိၣ်တီၢ်ဒီးအမါတထံၣ်ဃီသ့လီၤ. ခီဖျိလၢအမိၢ်သးပှၢ်တဟဲဘၣ်အဃိဒီး ဘၣ်လ့ၣ်ထီၣ်လ့ၣ်လိၤနီၤ. အခါအံၤဟီဒုးဒီး ကျဲလၢအဝဲသ့ၣ်လ့ၣ်ထီၣ်လ့ၣ်လိၤညီနုၢ်တဘိန့ၣ် တၢ်တအိၣ်လၢၤဘၣ်. အိၣ်က့ၤဝဲဒၣ်ဖဲတၢ်ခိၣ်တၢ်ဃၢၤတၢ်ပျီ ခီၣ်ထံးခါန့ၣ် ကဲတၢ်ပျီဒီး နစံၣ်လီၤကျဲဒ်သိးဃီန့ၣ်အိၣ်မးနီၤ. အခါအံၤန့ၣ် ဃီဒီးတအိၣ်မနုၤဒုးတအိၣ် အိၣ်ဝဲဒၣ်တၢ်ကပၤတလဲၤလဲၤယါန့ၣ်နီၤ, တၢ်ပျီတၢ်ကပၤတလဲၤလဲၤ. မုဆိဖါနံၣ်သိဒုး မဲာ်ထံလီၤလံ, သ့ၣ်ညါဝဲဒၣ်လံနီၤ. တၢ်အံၤဒုး တၢ်ကဘၣ်လဲၤကမၣ်သး ကမူၤကမၣ်သးတခါခါဒၣ်ဟီနီၤ. မုဆိဖါနံၣ်သိန့ၣ် အဝဲဟးဃုကွၢ်တၢ်ဖဲတၢ်ကပိာ်ကပၤ ဟးဃုဝဲဒၣ်ကျဲတဘိန့ၣ်မးနီၤ, ဟးဃုဝဲဒၣ်လဲၤလိၤ ကိးပသူထီၣ်ဝဲဒၣ်ဒီးကလုၢ်ဖးဒိၣ်န့ၣ်, ဝ့ နီၢ်ဖီစုဧၢ, နီၢ်ဖီစု, ဟဲထီၣ်ကွၢ်ဝဲယၤတထံၣ်မး. ယဟဲဒၣ်တဘျီညါအံၤန့ၣ် ယဆၢတဲာ်လီၤယသးလၢ ယကဟဲအိၣ်က့ၤဒီးနၤတစိၤသးလီၤ. မါဧၢ, နီၢ်ဖီစုဧၢ, ယသွံၣ်ယထံလၢနဘၣ်ဝံဃာ်န့ၣ် နတပျဲယထံၣ်အီၤလၢၤယၤ. မုဆိဖါနံၣ်သိန့ၣ် ဟီၣ်တခီခီ ချံးလီၤခီၣ်တခီခီဒီး ကိးပသူထီၣ်ဒီး ဟီၣ်ဟ့သးန့ၣ်လီၤနီၤ. ဘၣ်ဆၣ်သနာ်က့ အဝဲတနၢ်ဟူက့ၤဝဲဒၣ်တၢ်စံးဆၢအီၤနီတမံၤလၢၤဘၣ်နီၤ. မုဆိဖါနံၣ်သိန့ၣ် ဟီၣ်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 ညါန့ၣ် တုၤလၢမုၢ်ဝါထီၣ်ဘျီဒီး အဝဲထံၣ်ဝဲဒၣ်လၢ မိၤထူကုာ်သ့ၣ်နၤသ့ၣ်မးနီၤ. တၢ်လၢမုဆိဖါနံၣ်သိန့ၣ် အီၣ်မိၤကွံလၢ်လီၤနီၤ. အခါအံၤအဝဲထံၣ်ဝဲဒၣ်မိၤထူကုာ်ဒ်သိး အိၣ်ဒီးအခံသ့ၣ်တဖၣ်န့ၣ်မးနီၤ. အခံလၢပှၤသံးလီၤဃာ်ဒ်သိးသကွံဒိဧါ, နၤဒုးလၢ်ဒူၣ်န့ၣ်မးနီၤ, မိၤထူလၢပှၤတ့ဃာ်ဝဲဒူၣ်န့ၣ်မး. သ့ၣ်ညါဝဲဒၣ်လံ ဘျီညါအံၤဒုး တၢ်လီၢ်ဃၢၤ ကဘၣ်မ့ၢ်နီၤ ပှၤကွၢ်ကၠူၣ်ခူလ့အီၤန့ၣ် အဝဲပာ်သူၣ်ပာ်သးဘၣ်က့ၤမးနီၤ. ဘၣ်ဆၣ်သနာ်က့ အဝဲဆိကမိၣ်ဝဲဒၣ်လၢ တမ့ၢ်တၢ်နီတမံၤဘၣ်ယါဒီးနီၤ. ဘၣ်ဆၣ်သနာ်က့ ခဲအံၤကဲထီၣ်ဝဲဒၣ်တၢ်ကီတၢ်ခဲဖးဒိၣ်လၢ အီၤဒီးအမါအဘၢၣ်စၢၤန့ၣ်လီၤနီၤ. ခီပညီန့ၣ် ပှၤတမှံၤလၢအဃၣ်ဃၢၤယါဒီးနီၤ လၢပှၤတယိတတီဘၣ်သ့ၣ်တဖၣ်န့ၣ် ခီဖျိလၢဟဲသ့ၣ်ညါဝဲဒၣ်ဒီး ဟဲထံၣ်ချုးဝဲဒၣ်ကျဲတဘိအံၤအဃိသတးန့ၣ်နီၤ, ကျဲတဘိအံၤ ပှၤသူပှၤပိာ်သဝီသီတဖျၢၣ်အံၤန့ၣ်နီၤ, ပှၤသူပှၤပိာ်သဝီသီတဖျၢၣ်အံၤန့ၣ် အကျဲန့ၣ်ပ့ၤဝံသးတဘျီဃီန့ၣ်လီၤ. အဝဲသ့ၣ်ခံဂၤအံၤနၤအံၤသ့ၣ်န့ၣ် မၤတၢ်ဆဲးကျိးတန့ၢ်လၢၤက့ဘၣ်နီၤ. အဃိသတးန့ၣ် မုဆိဖါနံၣ်သိန့ၣ် သးဝံၣ်ဒၣ်ဒၣ် ဘၣ်ဆၣ်သနာ်က့န့ၣ် မၤတၢ်တဘၣ်နီတမံၤယဲဘၣ်မးနီၤ. မုဆိဖါနံၣ်သိန့ၣ် ကိးပသူဝဲဒၣ်အမါမံၤန့ၣ်နီၤ, နီၢ်ဖီစၢၤဧၢ, နီၢ်ဖီစၢၤဧၢ, နပာ်တ့ၢ်ယၤနသးတိၤရၤလဲၣ်, ဟဲထံၣ်ဘၣ်ယၤမး, အိးထီၣ်န့ၢ်ဝဲယၤကျဲတထံၣ်လီၤ. ယကလဲၤအိၣ်ဒီးနၤတစိၤယသးလီၤနီၤ, ယအၢၣ်လီၤနၤလီၤ, ယဟဲအံၤနၤအံၤသ့ၣ်န့ၣ် ယဆၢတဲာ်လီၤယသးလၢယကဟဲအိၣ်ဒီးနၤလီၤမးနီၤ, နီၢ်ဖီစၢၤ, အိးထီၣ်န့ၢ်ယၤကျဲနီၤ, ဒုးထံၣ်က့ၤယၤကျဲလီၢ်ခံကတၢၢ်တဘျီဘၣ်လီၤ. ဖါနံၣ်သိန့ၣ် တနံၤနံၤဒီးလဲၤကိးပသူဖဲန့ၣ်, မုဆိဖါနံၣ်သိတဂၤ ခံနံၤနံၤဒီးလဲၤကိးပသူဖဲန့ၣ်, ယီယီဘျီဒုန့ၣ် မုဆိဖါနံၣ်သိန့ၣ်နီၤ အမိၢ်န့ၣ် သံသဒၣ်ကွံာ်အီၤလံနီၤ, မိၢ်န့ၣ်ပာ်လီၤခိၣ်သၣ်ဃံဖဲဟံၣ်ပူၤဒီး သံဝဲလၢဟံၣ်န့ၣ်နီၤ. မိၤစိဖါနံၣ်သိန့ၣ် အမိၢ်သံအီၤဒီးသးဘၣ်ဒိ လဲၤထီၣ်လၢ ကစၢၢ်ကလိကျါဒီးလဲၤဝဲဒၣ်ဖဲလၢဘ့ၣ်ဘၣ်တဘ့ၣ်န့ၣ် ခီၣ်ထံးဘျီဒုဒီး လဲၤဟီၣ်လဲၤယၢၤဖဲန့ၣ်ဒီး လဲၤကိးဝဲဒၣ်အမါနီၢ်ဖီဆၢန့ၣ်နီၤ, နီၢ်ဖီစုဧၢ, နီၢ်ဖီစုဧၢ, ယၤဒီးနီၤ. မ့ၢ်တၢ်တဲဖိတယုၢ်အံၤန့ၣ် ကတၢၢ်ဝဲဒၣ်ဖဲအံၤန့ၣ်လီၤ. လၢယတၢ်တဲဖိတယုၢ်အပူၤအံၤန့ၣ်နီၤ, ယတၢ်စံးတၢ်ကတိၤကမူၤကမၣ်မ့ၢ်အိၣ်, ဒီးကတူၤကတာ်မ့ၢ်အိၣ်, တၢ်တဲဖိတဆၢဒီးတဆၢ တကၠီဘုလီၤသးဘၣ်မ့ၢ်အိၣ်န့ၣ် ဝံသးစူၤကွၢ်ကပၤန့ၢ်ဘၣ် Rain Gold Karen Story Channel နီၤ. ဆၢဂ့ၤဆၢဝါဘၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ မ်နသုကပှဲၤဒီးတၢ်အံၣ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်သူၣ်ခုသးခု မၤန့ၢ်အီၣ်ကဲ ပူဒုၣ်ပူဒါ နၢၤဒုၣ်နၢၤဒါ, ကစၢ်ယွၤကဆိၣ်ဂ့ၤနသုကိးဒံကိးဂၤဒဲးဒီး တၢ်ထံၣ်တၢ်တီကစၢ်ကဆိၣ်ဂ့ၤနသုကိးဒံကိးဂၤဒဲးန့ၣ်တက့ၢ်. နၤလၢအဂ့ၤ, နၤလၢအမုာ်.